ပှၤဒိကနၣ်တၢ်ဖိတနံၤညါအံၤ လါခိၣ်ထီၣ်ဝဲဒၣ် 7 သီနၤ, လၢမ့ၢ်ဝဲမုၢ်လ့ၣ်ဧိၤ, မ့မ့ၢ်လၢကလီၤဝါဟီဒ်န့ၣ် အဝဲဒၣ် Thursday တနံၤညါ, လါ January, မ့ၢ်ဝဲလၢလါ July 7 သီ, လါ July 31 သီ 2025 မ့ၢ်နီၤ. အဃိန့ၣ်ဒီးပှၤတနံၤညါယကတဲပၠးဘၣ်ဃးလၢဟီၣ်ခိၣ်ဂီၤဒီးကီၢ်သူလ့ၤအဂ့ၢ်တစဲးနၤ. တၢ်လၢကလီၤပှၤကညီတၢ်ကတိၤကီၢ်သူလ့ၤန့ၣ် တုၤလၢတၢ်ကွဲးနီၣ်ကွဲးဃါပူၤဒီး ကီၢ်သူလ့ၤဒီးကီၢ်လါမ့ၢ်နီၤ. လၢတၢ်ကွဲးနီၣ်ကွဲးဃါပူၤလၢတၢ်တဲဝဲတဆီတဆီတဆီဒီး ပတဲလဲၣ် အအိၣ်တလံၤတလဲၢ်ဒီးအိၣ်နၤဝဲ ပတထံၣ်ဘၣ်အါအါဘၣ်န့ၣ် တၢ်တထံၣ်န့ၣ် ကတဲဆိလၢကီၢ်လါ, ပှၤကညီတနီၤသံကွၢ်ဝဲဒၣ်တၢ်လၢကီၢ်လါဒီးကီၢ်သူလ့ၤန့ၣ် လီၤဆီလိာ်သးယါလဲၣ်မ့ၢ်နီၤ. လၢတၢ်မၤနီၣ်မၤဃါပူၤလၢလံာ်လၢလဲၢ်ဒီးကီၢ်လါန့ၣ် အကဲဝဲပှၤကညီတၢ်အိၣ်လၢပှၤကညီတၢ်စံၣ်စိၤတဲစိၤအပူၤနၤ. အိၣ်လၢပှၤကညီတၢ်စံၣ်စိၤတဲစိၤန့ၣ် ပှၤကညီဒီးတဲဝဲဒၣ်သးအိၣ်ဝဲဒၣ်လၢဝ့ၢ်ဘၤဘူလိၣ်န့ၣ် တၢ်စံၣ်စိၤတဲစိၤလၢစီၤအၤလၣ်တၢ်ကွဲးမ့ၢ်နီၤ. အဝဲဟံးန့ၢ်လၢစီၤအၤလၣ်တၢ်ကွဲးန့ၣ် ဟဲလီၤတဆီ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  တဲဝဲဟဲတုၤလၢတၢ်လီၢ်တခါ ကိးဝဲဒၣ်လၢကီၢ်လါ ဒီးခဲခဲဒ်ပှၤတနီၤကိးလၢကီၢ်ပယီၤ မ့ၢ်နီၤ. ကိးလၢကီၢ်ပယီၤယဲဒီးပှၤကိးစ့ၢ်ကီးလၢပကိးမးလၢတဘၣ်သ့ၣ်တကဘၣ်မ့ၢ်လၢကီၢ်သူလ့ၤအီၤဒီးယတဲတဘၣ်ဘၣ်. နာ်က့တမံၤတမံၤဂ့ၤန့ၣ် လၢတၢ်စံၣ်စိၤတဲစိၤအီၤဒ်န့ၣ် လၢပှၤကညီတၢ်စံၣ်စိၤတဲစိၤအီၤဒ်န့ၣ် ကီၤလၤဝါတတူၢ်လိာ်ပှၤကညီတၢ်စံၣ်စိၤတဲစိၤဘၣ်. ကီၤလၤဝါလၢပှၤကွၢ်ကူၣ်သ့လၢပှၤဃုသ့ၣ်ညါနၢ်ပၢၢ်န့ၣ် တဲဝဲဒၣ်ပှၤကညီန့ၣ် ဟဲလီၤဝဲဒၣ်လၢတၢ်လီၢ်တတီၤကိးဝဲဒၣ်လၢကီၢ်လါ ဒီးခဲခဲဒ်ပတဲမးလၢဒ်သိးလၢကီၢ်ပယီၤပနီၤလၢ တဲဝဲဒၣ်လၢ BC 1125 န့ၣ် ဟဲလီၤန့ၣ် အဝဲန့ၣ်ကီၤလၤဝါန့ၣ် တနာ်ဝဲဒၣ် ကီၤလၤဝါတဲဝဲဒၣ် အကဲသးတသ့ဘၣ်မး လၢကီၤလၤဝါတၢ်မၤနီၣ်မၤဃါပူၤန့ၣ် နဂီၢ်ဒ်န့ၣ် တဲဝဲဒၣ်ပှၤကညီန့ၣ် ဟဲလီၤဝဲဒၣ် မ့ၢ်လၢပှၤကညီတၢ်စံၣ်စိၤတဲစိၤန့ၣ် ပှၤကညီန့ၣ် ဟဲလီၤဝဲခံဒူၣ်မ့ၢ်ဧါ. တၢ်တဒူၣ်န့ၣ် ဟဲလီၤဝဲဒၣ်လၢ 1125, 25 မ့ၢ်ဧါ. ခံတဒူၣ်န့ၣ် ဟဲလီၤဝဲဒၣ်လၢ ကိးဝဲဒၣ်လၢ BC 739 နာ်က့န့ၣ် ကီၤလၤဝါဒ်န့ၣ် အဝဲတူၢ်လိာ်ဝဲဒၣ်လၢပှၤကညီဒ်န့ၣ် အမ့ၢ်တ လၢ အခီၣ်ထံးခီၣ်ဘိအမ့ၢ်တအိၣ်ဖဲကီၢ်လါပူၤ ပလဲၤလၢကီၢ်ပကီၢ်လါပူၤဘၣ် လဲၤကီၢ်လါပူၤဘၣ်န့ၣ် အမ့ၢ်အိၣ်ဘၣ်သ့ၣ်အိၣ်လၢတၢ်ခိၣ်တၢ်ဃၢၤအိၣ်တခါတခါဝံၤဂီၢ်န့ၣ် တဲဝဲဒၣ် န့ၣ်တကထိ ပှၤကညီန့ၣ် အိၣ်ဝဲစး ပှၤကညီန့ၣ်မ့ၢ် ပတဲလၢအိၣ်ဆိးဝဲဒၣ်လၢ ကီၢ်လါပူၤန့ၣ်လၢ BC 739 န့ၣ် ကီၤလၤဝါန့ၣ် အတူၢ်လိာ်ဝဲဒၣ် ခီဖျိကီၤလၤဝါတူၢ်လိာ်ဝဲအဃိန့ၣ်ဒီး လၢပှၤကညီဃ့ထီၣ်ဝဲပှၤကညီအဝဲအနံၣ်လါဆၢကတီၢ်လၢ ကဒုးအိၣ်ထီၣ်ဝဲပှၤကညီနံၣ်ထီၣ်သီန့ၣ် အဝဲန့ၣ် ပှၤကညီနံၣ်ထီၣ်သီန့ၣ် တၢ်လဲၤဟံးန့ၢ်အီၤလၢ တၢ်စးထီၣ်နာ်န့ၢ်အီၤလၢ 739 န့ၣ် မ့ၢ်ဒီးတုၤလၢခဲခဲလၢ 2025 ဒီး အနံၣ်န့ၣ်ကဲထီၣ်ဝဲလၢ 276, 2764 န့ၣ်ဧါ. အဃိန့ၣ်ဒီး အဝဲနမ့ၢ်ပာ်ဖှိၣ်ဒီး နမ့ၢ်ပာ်ဖှိၣ်လၢယဲၢ်အီၤဒ်န့ၣ် အကဲထီၣ်ဝဲဒၣ်လၢတၢ်လၢအကဲက့ၤလၢလွံၢ်လံမး. အဝဲဒၣ်အဃိန့ၣ် လၢတၢ်ဂ့ၢ်ဝဲအဃိန့ၣ်ဒီး တၢ်ကတိၤကီၢ်လါန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အလဲၤထီၣ်တအိၣ်ဘၣ်. မ့ၢ် တၢ်မ့ၢ်လၢတၢ်လၢတၢ်ကတိၤကီၢ်လါန့ၣ် ပှၤကညီတၢ်ကတိၤကီၢ်လါဒီး ပမ့ၢ်ကွၢ်လၢတၢ်ကွဲးဖီခိၣ်န့ၣ် အဝဲဟဲတၢ်ကတိၤဝဲန့ၣ် ဟဲဆိဝဲဒၣ်လၢကီၢ်ပယီၤမဲာ်ညါ တၢ်ကတိၤကီၢ်လါန့ၣ် ဝဲဒၣ်လၢကီၢ်ပယီၤမဲာ်ညါ, တချုးလၢကီၢ်ပယီၤအိၣ်ထီၣ်ဒံးဘၣ်, တချုးလၢပယီၤအိၣ်ဒံးဘၣ်လံန့ၣ် ကီၢ်လါတၢ်ကတိၤကီၢ်လါန့ၣ်အိၣ်ပာ်စၢၤလံ. မ့ၢ် တၢ်ကတိၤကီၢ်လါန့ၣ်အိၣ်ပာ်စၢၤလံအဃိန့ၣ်ဒီး အဝဲန့ၣ် အလဲၤထီၣ်ဝဲတသ့ၣ်ညါဘၣ်ဒီး တၢ်ကတိၤဖဲ BC 739 မ့ၢ်ဂ့ၤ, လၢ BC 1125 မ့ၢ်ဂ့ၤန့ၣ် ဖဲန့ၣ် အထံကီၢ်တအိၣ်နီတဘ့ၣ်အအိၣ်ကျဲ, ထံကီၢ်တအိၣ်ဘၣ် အိၣ်ဒၣ်နၤအိၣ်ယၤအိၣ်နၤလဲၤယၤလဲၤ, နာ်က့တၢ်လီၢ်တတီၤတတီၤန့ၣ် ဒုးအိၣ်ဒၣ်အမံၤအသၣ်ကဒါယၢၤမ့ၢ် အဝဲန့ၣ် တၢ်လီၢ်တတီၤတီၤန့ၣ် အိၣ်ဒၣ်မံၤအသၣ်တခါတခါအိၣ်လီၤ. ဘၣ်ဆၣ်သနာ်လၢ တၢ်ကတိၤပကိးလၢထံကီၢ်ထံသဘျ့ကီၢ်သဘျ့န့ၣ် အတအိၣ်ဘၣ် ဖဲန့ၣ်အခါဆၢကတီၢ်န့ၣ်, ဒီးအိၣ်ဒၣ်လၢပှၤပၢတၢ်လၢဒူသဝီဒီးကအိၣ်, စီၤပၤန့ၣ်ဘၣ်သ့ၣ်ကအိၣ်ဖဲန့ၣ်မ့ၢ်နီၤ, စီၤပၤဒ်ဘၣ်သ့ၣ်ကအိၣ်လီၤ. ကစီၤပၤန့ၣ်တမ့ၢ်လၢစီၤပၤဒိၣ်ပှၤစီၤပၤတၢ်အိၣ်ဒၣ်စီၤပၤဖိလီၤ ဆိကမိၣ်ဖဲန့ၣ်အခါန့ၣ်. အဃိန့ၣ်ဒီးတၢ်ကတိၤကီၢ်လါန့ၣ် အလဲၤထီၣ်တအိၣ်ဘၣ်, မ့ၢ်လီၤဒီးတၢ်ကတိၤကီၢ်လါန့ၣ် အိၣ်ပာ်စၢၤဝဲတချုးလၢတၢ်ကတိၤကီၢ်ပယီၤ Burma ဟဲအိၣ်ဖျဲၣ်ဒီးဘၣ်လံ. အဝဲအဃိန့ၣ် အိၣ်ပာ်စၢၤဝဲနံၣ်လၢ ပတဲလၢဘျုးကယၤလံမ့ၢ်နီၤ, ဘျုးလၢနကယၤဝဲနံၣ်လၢကထိလံမ့ၢ် အဃိန့ၣ်ဒီး အဝဲန့ၣ်တၢ်ကတိၤကီၢ်လါဝဲန့ၣ် တၢ်ကတိၤဝဲန့ၣ် ကဲဝဲတၢ်လၢ တၢ်ကတိၤလၢပျၢၤ တၢ်လၢကတိၤလၢပျၢၤ တၢ်စံၣ်စိၤတဲစိၤတၢ်ကတိၤတခါမ့ၢ်နီၤ. အဃိန့ၣ် ပှၤသံကွၢ်ဝဲဒၣ်အလဲၤထီၣ်န့ၣ် အလဲၤထီၣ်ပှၤတသ့ၣ်ညါဘၣ်. တၢ်ကတိၤကီၢ်လါဝဲ တၢ်ကတိၤတဖျၢၣ်န့ၣ် တၢ်ကတိၤတဖျၢၣ်န့ၣ် အိၣ်ဘၣ်ဖးယံာ်လံ. အဃိန့ၣ်မ့ၢ်နီၤ ဒီးပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် ကီၢ်လၤဝါန့ၣ်ဟဲလီၤ အဝဲဒၣ် အဝဲန့ၣ် ယကက့ၤလဲၤဆူညါတခါဒီး အဝဲန့ၣ် ဘၣ်ဃးလၢကီၢ်လါအဂ့ၢ်မ့ၢ်နီၤ, ဘၣ်ဃးလၢကီၢ်လါအဂ့ၢ်, အဝဲန့ၣ် ယကလဲၤဆူညါတစဲး ဘၣ်ဃးလၢကီၢ်လါအဂ့ၢ်န့ၣ် အဝဲန့ၣ် ပှၤတသ့ၣ်ညါလဲၤထီၣ်ဘၣ် ဒီးတၢ်ကတိၤကီၢ်လါန့ၣ် အိၣ်ဝဲဒၣ်တချုးလၢကီၢ်ပယီၤဟဲကဲထီၣ်ဒံးဘၣ် အိၣ်ဝဲဒၣ်တချုးလၢထံကီၢ်သ့ၣ်တဖၣ်အိၣ်ထီၣ်ဒံးဘၣ်. မ့ၢ်လၢတၢ်လၢထံကီၢ်န့ၣ် အိၣ်ဖျဲၣ်ထီၣ်က့ၤလၢခံလီၤ. ထံကီၢ်န့ၣ်အိၣ်ဖျဲၣ်ထီၣ်အါကတၢၢ်န့ၣ်ဖဲ အဝဲ 1945 ဝံၤအလီၢ်ခံမးထံကီၢ်န့ၣ် အိၣ်ဖျဲၣ်လီၤ. ထံကီၢ်လၢ အလၢအပူၤကွံာ်န့ၣ် ထံကီၢ်အိၣ်သ့ၣ်တဖၣ်န့ၣ် အဝဲထံကီၢ်လၢပမ့ၢ်တဲမးလၢ ထံကီၢ်လၢအိၣ်ဖျဲၣ်ထီၣ်ဆိကတၢၢ်လၢဟီၣ်ခိၣ်ချၢဘၣ်သ့ၣ်ကီၢ်အမဲရကၤလီၤ. ကီၢ်အမဲရကၤန့ၣ် အိၣ်ဖျဲၣ်လၢ 1796 န့ၣ် အဝဲန့ၣ် ကဘၣ်မ့ၢ်ဘၣ်သ့ၣ်ကကဲဝဲထံကီၢ်လၢဆိကတၢၢ်တဘ့ၣ်လီၤမး အမဲရကၤန့ၣ်. မ့ၢ်ဝဲလဲၣ် အလၢဂၤရဲၣ်န့ၣ် ပှၤပၢလၢစီၤပၤလဲၣ်လဲၣ်လီၤ. အခီဒီးစီၤပၤသ့ၣ်တဖၣ်န့ၣ် ပၢတၢ်လီၤ နဟီၣ်ကဝီၤ ယဟီၣ်ကဝီၤ မၤလဲၢ်ထီၣ်အဘီအမုၢ် အဝဲန့ၣ် စီၤပၤပၢထံကီၢ်လၢအိၣ်လီၤတံၢ်လီၤဆဲးန့ၣ် အတအိၣ်ဘၣ်မး ထံကီၢ် အိၣ်ဝဲဒၣ်လၢ စီၤပၤဟးပၢတၢ်မ့ၢ်န့ၢ်တက့ၢ်ဒီး အဝဲဟံးတက့ၢ်မ့ၢ်န့ၣ် အလဲၤပိၢ်စါယဲန့ၣ်မးနီၤ. အဃိန့ၣ် လဲၤဆူညါတခါဒီး လဲၤဆူညါတခါအီၤဒ်န့ၣ် အဝဲန့ၣ်ဘၣ်ဃးလၢကီၢ်လါ, လဲၤဆူညါလၢကီၢ်သူလ့ၤ, တၢ်လၢတၢ်ကတိၤကီၢ်သူလ့ၤဃီဒ်န့ၣ် အဝဲပၢထီၣ်ဝဲဒၣ်ဖဲတကထိ အိၣ်လၢတၢ်မၤနးမၤဃါဝဲလီၤတံၢ်လီၤဆဲးဖဲ 1947 တချုးလၢ ပယီၤမၤန့ၢ်တၢ်သဘျ့ဝဲန့ၣ် ပှၤကညီန့ၣ် ဃ့ဝဲထံကီၢ်လၢကီၢ်လီၤဝါအအိၣ်န့ၣ်, မ်ဃ့ဝဲထံကီၢ်လၢကီၢ်လီၤဝါအအိၣ်ဒီး တီထီၣ်ဝဲတၢ်ဂ့ၢ်တၢ်ကျိၤလၢ ဘျီၣ်ဒိၣ်အပူၤ လၢကီၢ်ပယီၤဘျီၣ်ဒိၣ်မးလီၤ. ဖဲန့ၣ် ဖဲ 1947 န့ၣ် ဘၣ်သ့ၣ်ညါလၢ အဝဲပကိးလၢကီၢ်ပယီၤခဲအံၤန့ၣ် အဝဲဘၣ်တၢ်ပၢအီၤလၢကီၢ်လီၤဝါလီၤ. ဘၣ်တၢ်ပၢလီၤကီၢ်လီၤဒီး ပှၤကညီန့ၣ် ဃ့ထီၣ်ဝဲဒၣ်ထံကီၢ်ဖဲန့ၣ်အခါန့ၣ်ဒီး တၢ်လီၢ်လၢဃ့ထီၣ်ဝဲဒၣ်န့ၣ်ဒီး တၢ်လီၢ်လၢဃ့ထီၣ်ဝဲဒၣ်န့ၣ် အိၣ်ဝဲဒၣ်လၢ ကိးဝဲတနီသရံး, အဝဲန့ၣ် တီအူ, တီငူမးနီၤ, အ့ၣ်ဝဒံ, အ့စ့ဒီး ဟးဝဒံဒီး နီၢ်မီၣ်လ့ဘ့ၣ်, အဝဲတၢ်လီၢ်သ့ၣ်တဖၣ်န့ၣ်ဒီး အဝဲန့ၣ်ဒီး တၢ်ကတိၤဝဲန့ၣ်ဒီး တၢ်ကတိၤတဖျၢၣ်လၢအဝဲဟးထီၣ်ဝဲဒၣ်ဒီး အဝဲအကွဲးဝဲဒၣ်လၢအိၣ်လၢတၢ်မၤနီၣ်ဃါပူၤန့ၣ် လီၤတံၢ်လီၤဆဲးန့ၣ် ဖဲန့ၣ် ပကထံၣ်ကီၢ်သူလ့ၤဖဲ ကီၢ်သူလ့ၤမးနီၤ. အဆိကမိၣ်န့ၣ် ပှၤလၢအကွဲးတၢ်တဂၤဒီး အကဲကဲဝဲဒၣ်ကညီလၢထံထၣ်ဆွ့တပၤ အကကဲဝဲလၢပှိၢ်တဃိဒီး ကွဲးလၢကီၢ်သူလ့ၤမးနီၤ, ကီၢ်သူလ့ၤ. အဃိန့ၣ်ဒီး ပမ့ၢ်လၢကၠီၤတခီဒီး လၢကညီတခီဒီး ကဲထီၣ်ကီၢ်သူလ့ၤယါန့ၣ်, လၢပှိၢ်ဒီး လၢကညီပှိၢ်တပၤဒီး ကဲထီၣ်ကီၢ်သူလ့ၤမးနီၤ. အဃိန့ၣ်ဒီး အဝဲန့ၣ် တၢ်ကတိၤဝဲန့ၣ် ပမ့ၢ်တဲဘၣ်ကဒီးလၢ တၢ်ကတိၤကီၢ်သူလ့ၤဝဲအံၤန့ၣ် မံၤကီၢ်သူလ့ၤတဖျၢၣ်အံၤန့ၣ် အဟဲဖျါထီၣ်ဝဲရှဲရှဲပျီပျီလၢ တၢ်မၤနီၣ်မၤဃါအပူၤ, ပတဲမး အိၣ်မးလၢတၢ်မၤနီၣ်မၤဃါအပူၤန့ၣ် အိၣ်လၢတၢ်မၤနီၣ်မၤဃါအပူၤ ဖျါလီၤတံၢ်လီၤဆဲးန့ၣ် လၢအဝဲဒၣ်လံာ်တဘ့ၣ်လၢပှၤကွဲးဒၣ်လၢ Sarbajaya Vasa Revolution န့ၣ် အဝဲန့ၣ် အတၢ်ကွဲးပူၤန့ၣ် ဖဲ 1947 န့ၣ် အဝဲန့ၣ်ဖဲန့ၣ် ဒီးတၢ်ကွဲးဒ်အတခါတခါန့ၣ် ဒ်သိးဘၣ် တဘျီဃီန့ၣ် တၢ်လၢမ့ၢ်ကွၢ်လၢပှၤကညီန့ၣ် ပှၤကညီကျိာ်န့ၣ်အိၣ်လီၤမး လံာ်တဘ့ၣ်န့ၣ် ပှၤကညီကျိာ်န့ၣ်အိၣ်လီၤ. အဝဲဒၣ်သုမ့ၢ်ထံၣ်န့ၣ် သုမ့ၢ်ဖးန့ၣ် အိၣ်လီၤ လၢပှၤကညီကျိာ်လၢတၢ်ကွဲးကဒါက့ၤအီၤန့ၣ်အိၣ်မးနီၤ. ဒီးလၢတၢ်ကွဲးပူၤဝဲန့ၣ်ဒုး မ့မ့ၢ်လၢပှၤကညီတၢ်ဒီး တဲဝဲဒၣ်လၢပှၤလဲၤထီၣ်တၢ်အိၣ်ဖှိၣ်န့ၣ် 700 ယါန့ၣ်လၢကလီၤဝါဒီး အိၣ်ဒၣ် 600 လီၤတၢ်ကွဲးတခါ. အဃိန့ၣ်ဒီးတၢ်ကွဲးဒုးကလွဲလီၤဒိၣ်တဆံန့ၣ် လီၤတံၢ်လီၤတၢ်လၢတၢ်ကွဲးန့ၣ် ဒီးလၢတၢ်အိၣ်ဖှိၣ်ဝဲန့ၣ် 1947 ဒီးအဝဲဖဲလါအီးကထိဘၢၣ် 3 သီဒီး 4 သီလၢမီၣ်လမၠဲၣ် အဝဲန့ၣ် Congress အတၢ်အိၣ်ဖှိၣ်ဒီးအဝဲန့ၣ် ပှၤကညီန့ၣ် ဖဲန့ၣ်အခါန့ၣ် ပှၤကညီတၢ်ပၢၢ်ဆၢစးထီၣ်ဝဲဒၣ်သီသီလၢ ပတဲမးလၢစးထီၣ်သးလၢထံရူၢ်ကီၢ်သဲး တမ့ၢ်လၢတၢ်စုကဝဲၤဒံးဘၣ်. အဝဲန့ၣ် ပှၤကညီတၢ်ပၢၢ်ဆၢစးထီၣ်သးလၢတၢ်စုကဝဲၤန့ၣ်လၢ 1949 နလၢထံရူၢ်ကီၢ်သဲး ပှၤကညီန့ၣ် စးထီၣ်တၢ်ပၢၢ်ဆၢဆိန့ၣ် စးထီၣ်ဆိလၢထံရူၢ်ကီၢ်သဲးလီၤ. တၢ်ပၢၢ်ဆၢအဃိန့ၣ် အဃိန့ၣ် ပှၤကညီတနီၤနီၤန့ၣ် အဝဲတဲဝဲဒၣ်လၢတၢ်ပၢၢ်ဆၢစးလၢ 1947 နီၢ်ကီၢ် တၢ်ပၢၢ်ဆၢမုၢ်နံၤန့ၣ် နီၢ်ကီၢ်န့ၣ် မ့ၢ်တဲတၢ်ကတိၤလၢန့ၣ် ပှၤကဘၣ်စးထီၣ်ဟံးအီၤလၢ 1947 န့ၣ်ဝဲန့ၣ် နီၢ်ကီၢ်တၢ်ပၢၢ်ဆၢစးထီၣ်န့ၣ်လၢအံၤလီၤ. တၢ်ပၢၢ်ဆၢတစး အဝဲန့ၣ် တၢ်ပၢၢ်ဆၢစးထီၣ်ဝဲလၢထံရူၢ်ကီၢ်သဲးဒီး တကဲထီၣ်လီၤမးမး လဲၤဆူတၢ်စုကဝဲၤ အဝဲဒၣ် လဲၤလၢတၢ်စုကဝဲၤ အဝဲဒၣ်တၢ်ပၢၢ်ဆၢမးနီၤ. အဃိန့ၣ် ပမ့ၢ်ကွၢ်က့ၤ ပှၤကညီတၢ်ပၢၢ်ဆၢန့ၣ် ခဲန့ၣ် အါန့ၢ်ဒံး 76 နံၣ်ဒံးမး အဝဲန့ၣ် နွံဃိးခွံ ခဲခဲန့ၣ် ပှၤကညီတၢ်ပၢၢ်ဆၢန့ၣ် ကဘၣ်ဝဲဒၣ်လၢ 76, 78, 79 ဘၣ်သ့ၣ်ကတုၤလၢ 80 လံမး. မ့ၢ်လၢမ့ၢ်ကွၢ်လၢ 1947 ဒီး ခဲခဲ 2025 န့ၣ် အပမ့ၢ်ကွၢ်လၢပှၤကညီတၢ်ပၢၢ်ဆၢလၢ ခဲခဲပှၤမၤကညီတၢ်ပၢၢ်ဆၢမုၢ်နံၤန့ၣ် မၤဝဲဒၣ်လၢ 1947 လၢတၢ်ဒုးကဲထီၣ် အဆၢကတီၢ်မးလၢ နာ်က့အီၤန့ၣ် နီၢ်ကီၢ်န့ၣ် တၢ်ဂဲၤလိာ်ဝဲထံသဘျ့ကီၢ်သဘျ့န့ၣ် အတၢ်ဂ့ၢ်မိၢ်ပှၢ်န့ၣ် စးသးန့ၣ် တတၢၢ်ဝဲဖဲ 1947 န့ၣ်လီၤ. ဒီး KNU နာ်က့န့ၣ် ဟဲပၢၢ်ထီၣ်ဖဲ 1947 န့ၣ်လီၤ. ခီမီန့ၣ် KNU တၢ်ကရၢကရိဝဲန့ၣ်မးနီၤ. အဃိန့ၣ်ဒီး ခံကထိ တမ့ၢ်ကွၢ်က့ၤလၢအနံၣ်လါဃီဒုန့ၣ် ကကွၢ်န့ၣ်သုလံ အဝဲဒၣ် 2025 န့ၣ် 1947 န့ၣ် 78 နံၣ် ပှၤကညီတၢ်ပၢၢ်ဆၢန့ၣ် ကဘၣ်ဝဲဒၣ် 78 နံၣ်မး နမ့ၢ်ဟံးဝဲဒၣ်လၢမုၢ်နံၤမုၢ်သီတခါအံၤမး 77 မးနီၤ. အဒီး KNU န့ၣ် ဟဲပၢၢ်ထီၣ်တၢ်တနံၣ်ယဲလီၤမး မ့ၢ်တဲတဒိလၢ အဃိန့ၣ်ဒီး တၢ်ကတိၤကီၢ်သူလ့ၤန့ၣ် တၢ်ကတိၤကီၢ်သူလ့ၤန့ၣ် မ့ၢ်တဲတၢ်ကတိၤလၢလၢာ်န့ၣ် ဟဲပၢၢ်ထီၣ်ဝဲဖဲအံၤ ဟဲပၢၢ်ထီၣ်ဖဲအံၤဒီး တၢ်ကတိၤကီၢ်သူလ့ၤန့ၣ် ခီဖျိလၢပှၤတဲဃာ်ဝဲဒီးတၢ်လီၢ်တၢ်ကျဲအဃိန့ၣ် ကီၢ်သူလ့ၤန့ၣ် အလဲၤထီၣ်န့ၣ် တၢ်သ့ၣ်ညါအီၤ ဝဲန့ၣ် အဝဲခီဖျိလၢ နမ့ၢ်ကွၢ်ဝဲဒၣ်ဟီၣ်ခိၣ်ဂီၤ တၢ်လီၢ်တၢ်ကျဲလၢအတဲလီၤဝဲဒၣ်လၢကီၢ်သူလ့ၤဝဲအံၤန့ၣ် အဝဲန့ၣ် နထုးထီၣ်ဝဲကီၢ်သူလ့ၤ ဟီၣ်ခိၣ်ဂီၤန့ၣ်လီၤ. အဃိန့ၣ် သုကထံၣ်ဘၣ်လၢဟီၣ်ခိၣ်ဂီၤခဲခဲလၢအရၤလီၤသးလၢ online ပူၤမ့ၢ်ဂ့ၤ လၢ Facebook ပူၤမ့ၢ်ဂ့ၤ လၢ YouTube ပူၤလၢပကိးကီၢ်သူလ့ၤ ကီၢ်သူလ့ၤဝဲန့ၣ် အဝဲန့ၣ် ကီၢ်သူလ့ၤဟီၣ်ခိၣ်ဂီၤလၢထံၣ် အါတက့ၢ်လၢအဝဲဒိးသးလၢတၢ်လီၢ်တဖၣ်အဖီခိၣ်လီၤ. ခီဖျိလၢနမ့ၢ်ကွၢ်လၢတၢ်လီၢ်ဝဲဖီခိၣ်ဂီၤဒုဒီး အဝဲဒၣ်ကီၢ်သူလ့ၤန့ၣ် အဝဲအမဲာ်သၣ်ဖျါဒီးအက့ၢ်ဂီၤဖျါလီၤ. နာ်က့ဒ်တမံၤတမံၤန့ၣ် ပယီၤတပာ်ပနီၣ်ဝဲဘၣ်. တုၤလၢပယီၤတပာ်ပနီၣ်ဝဲဘၣ်ဒီး ပယီၤတတူၢ်လိာ်ဘၣ်အဃိန့ၣ်ဒီး နကမၤန့ၢ်ဝဲ demarcation လၢ အကီၢ်သူလ့ၤန့ၣ် အကၢ်အံၤကျဲလီၤန့ၣ် နမၤတန့ၢ်ဘၣ်. မ့ၢ်ဝဲလဲၣ် ပယီၤတတူၢ်လိာ်ဘၣ် ပှၤကညီန့ၣ်ဒုးတန့ၢ်ဘၣ်. အဃိန့ၣ်ဒီး နာ်က့န့ၣ် ခီဖျိလၢပှၤတဲလီၤဃာ်ဝဲတၢ်လၢတၢ်ကျဲအဃိန့ၣ် အက့ၢ်အဂီၤအိၣ်ပာ်စၢၤလီၤတံၢ်လီၤဆဲး, နနကတဲလၢအကီၢ်သူလ့ၤလၢ ကၠးအံၤကၠးအံၤ ကဘၣ်ကၠးအံၤလီၤ နတဲတန့ၢ်ဘၣ် ခီဖျိလၢတၢ်ပာ်ပနီၣ်တအိၣ်ဘၣ်, ဒီးခီဖျိလၢပယီၤန့ၣ်တူၢ်လိာ်လၢပှၤကညီဒုးတန့ၢ်ဘၣ်. ဘၣ်ဆၣ်န့ၣ်အစှၤကတၢၢ်န့ၣ် အက့ၢ်အဂီၤန့ၣ် နသ့ၣ်ညါ အမဲာ်သၣ်နါဒ့န့ၣ် အဖျါလီၤတံၢ်လီၤဆဲး အဝဲန့ၣ်မ့ၢ်နီၤ. အဃိန့ၣ် ကလဲၤပျးလၢသုးလၢဆူညါတဘ့ၣ်ဒီး အဝဲန့ၣ်ကီၢ်သူလ့ၤ ယတဲလၢ 1947 န့ၣ် အဝဲန့ၣ်ဒိးန့ၢ်သးလၢကီၢ်သူလ့ၤလၢ ကီၢ်သူလ့ၤလၢတၢ် 1947 တၢ်အိၣ်ဖှိၣ်ဝဲန့ၣ်ဒီး ကီၢ်သူလ့ၤလၢတၢ်ကိးဝဲဒၣ်အမံၤကီၢ်သူလ့ၤဒီးအဝဲန့ၣ် အဝဲန့ၣ် ပှၤမ့ၢ်ပှၤက့ၤကွၢ်က့ၤဝဲဒၣ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်နီၤ, ပှၤကူၣ်ဘၣ်ကူၣ်သ့လၢအသ့ၣ်ညါဘၣ်ဃးဒီးဟီၣ်ခိၣ်ဂီၤလၢ အသ့ၣ်ညါဒီးဟီၣ်ခိၣ်ဂီၤသ့ၣ်န့ၣ် က့ၤကွၢ်လီၤဝဲဒၣ်ဒီး ဒီးသန့ၤထီၣ်သးလၢတၢ်ကွဲးဝဲဖီခိၣ်ဒီး ကီၢ်သူလ့ၤန့ၣ် အက့ၢ်အဂီၤန့ၣ် မၤသးကၢ်အံၤ, အဝဲန့ၣ် 1947 အဝဲန့ၣ်ကီၢ်သူလ့ၤလၢပှၤကညီကိးဝဲကီၢ်သူလ့ၤန့ၣ် အဝဲအံၤ, ဒီးအအံၣ်လဲၣ်န့ၣ် အိၣ်ဝဲဒၣ် 105,9809 မ့ၢ်နီၤ, အဝဲဒၣ် square kilometer ဖဲဖဲန့ၣ်မ့ၢ်နီၤ, မၤဒိၣ်န့ၢ်သုကဲ, အဝဲန့ၣ်ကီၢ်သူလ့ၤအလဲၢ်ထီအဝဲန့ၣ်, ကီၢ်သူလ့ၤအလဲၢ်ထီအဝဲန့ၣ် ဒိးန့ၢ်သးလၢ အဝဲန့ၣ် ပှၤအဂၤ 600 700 အတၢ်ဆၢတဲာ်မ့ၢ်အဝဲန့ၣ်, အဝဲန့ၣ်ပှၤကညီတၢ်ပၢၢ်ဆၢန့ၣ် အဝဲစးထီၣ်လၢထံသဘျ့ကီၢ်သဘျ့န့ၣ် အဝဲအိၣ်ဝဲလီၤတံၢ်လီၤဆဲးဖဲ, အဝဲန့ၣ် အဝဲအလဲၢ်ထီန့ၣ် အိၣ်ဝဲထဲအံၤ ကီၢ်သူလ့ၤအလဲၢ်ထီ, အဝဲန့ၣ်မ့ၢ်နီၤ, အဝဲန့ၣ်တခါအံၤကတဲပၠးသုဘၣ်ဃးလၢကီၢ်သူလ့ၤ, ကီၢ်သူလ့ၤအတၢ်လီၤဆီဒီး အဝဲဒၣ်ကီၢ်လါတၢ်လီၤဆီမ့ၢ်နီၤ, ကီၢ်လါဟီန့ၣ် အိၣ်ဝဲဒၣ်တၢ်စံၣ်စိၤတဲစိၤတၢ်ကတိၤတခါ, ဒီး အကီၢ်လါတၢ်ကတိၤဝဲန့ၣ် အအိၣ်ဝဲတချုးလၢကီၢ်ပယီၤဟဲပၢၢ်ထီၣ်ဘၣ်လံ. ပမ့ၢ်တဲလၢ ကီၢ်လါတၢ်ကတိၤန့ၣ် အဝဲအိၣ်ဝဲဒၣ်တချုးလၢ ပမ့ၢ်တဲလၢပှၤခရံာ်ဖိအီၤဒုန့ၣ် တချုးလၢကစၢ်ခရံာ်, တချုးလၢကစၢ်ခရံာ်အိၣ်ဖျဲၣ်ထီၣ်ဘၣ်န့ၣ် ကီၢ်လါတၢ်ကတိၤန့ၣ်အိၣ်ဘၣ်စၢၤလံ. အဃိန့ၣ် ပှၤတသ့ၣ်ညါဘၣ် အလဲၢ်ထီ အအံၣ်လဲၢ်ယၤလဲၣ်ဒု တသ့ၣ်ညါဘၣ်မ့ၢ်နီၤ. အဝဲန့ၣ်တၢ်တသ့ၣ်ညါဘၣ် ဒီးအဂၤတမံၤဒီးအီၤဒုန့ၣ် အဝဲန့ၣ်ဘၣ်ဃးလၢ ကီၢ်သူလ့ၤ, ကီၢ်သူလ့ၤန့ၣ် တၢ်သ့ၣ်ညါအလဲၢ်ထီအံၣ်လဲၢ်, ဒီး ကီၢ်သူလ့ၤတၢ်ကတိၤဝဲန့ၣ် ပတဲလဲၣ် ပၢၢ်ထီၣ်ဝဲဒၣ်ဖဲ ပမ့ၢ်တဲတၢ်ကတိၤလၢပၢၢ်ထီၣ်ဖဲ 1947 ဒီးဖဲပှၤကညီကျဲးစၢးမၤန့ၢ်က့ၤအထံအကီၢ်တၢ်သဘျ့မ့ၢ်နီၤ. အဝဲန့ၣ်မၤန့ၢ်က့ၤထံသဘျ့ကီၢ်သဘျ့ တၢ်ကတိၤလၢအဝဲလၢမ့ၢ်နီၤ. အဝဲန့ၣ်ကီၢ်သူလ့ၤ ဆူညါတခါဒီး ဆူညါတခါဒီးဒုန့ၣ် ဘၣ်ဃးလၢကီၢ်ပယီၤ, မုၢ်ကီၢ်လၢယတဲဝံၤလံ ကီၢ်ပယီၤန့ၣ် ကီၢ်ပယီၤန့ၣ် လၢအပူၤကွံာ်ကီၢ်ပယီၤတအိၣ်ဘၣ်. နကီၢ်လီၤဝါန့ၣ် ဟးမၤလဲအီၣ်ကီၢ် ဟးဒုးန့ၢ်ဝဲတၢ်လီၢ်တၢ်ကျဲအဃိန့ၣ် တၢ်လီၢ်တက့လၢဒုးဝဲမ့ၢ်န့ၢ်ဒီး စွဲထီၣ်ဟီၣ်ခိၣ်ဂီၤတဘ့ၣ်, တၢ်လီၢ်တက့လၢဒုးဝဲမ့ၢ်န့ၢ်ဒီး ကဲစွဲထီၣ်ဝဲဟီၣ်ခိၣ်ဂီၤတဘ့ၣ်. အဃိန့ၣ် ထံကီၢ်လၢအိၣ်ဖျဲၣ်ထီၣ်လၢမုၢ်မဆါတနံၤညါအံၤန့ၣ် အိၣ်ဒၣ်ဘ့ၣ်လၢကယၤသ့ၣ်တဖၣ်န့ၣ် ခီဖျိလၢကီၢ်လီၤဝါန့ၣ် ဟးဒုးန့ၢ်တၢ်ဝံၤလီၤ ဟးစွဲထီၣ်ဝဲဟီၣ်ခိၣ်ဂီၤအဃိန့ၣ် ဒီးလၢခံကတၢၢ်ဒီးပာ်တ့ၢ်လီၤဝဲဝံၤလီၤန့ၣ် အကဲထီၣ်ဝဲထံကီၢ်သ့ၣ်တဖၣ်မ့ၢ်နီၤ. ဒီးအါတက့ၢ်ကဲထီၣ်သးလၢ 1949 လီၤက့ၤ. အဃိပမ့ၢ်တဲတၢ်ကတိၤလၢလၢာ်န့ၣ် ကီၢ်လီၤဝါန့ၣ် အ့ၣ်ဆါလီၤဝံၤလီၤထွဲလီၤ. အဃိန့ၣ် ပှၤလၢလီၢ်ခံတဒူၣ်န့ၣ်လီၤဒုး နၢကီၢ်လီၤဝါအ့ၣ်ဘျီဒုး ပှၤနၢကီၢ်လီၤဝါအ့ၣ်န့ၣ် တသ့ၣ်ညါဝဲလၢနၢကီၢ်လီၤဝါအ့ၣ်ဘၣ်. အဝဲတဲလိာ်သး နအ့ၣ်ဆါ ယအ့ၣ်ဆါ နအ့ၣ်နအုၣ် ယအ့ၣ်နအုၣ် တၢ်အိၣ်သးန့ၣ် ကဲထီၣ်ယဲယဲမ့ၢ်ကဲလၢ မုၢ်မဆါတနံၤညါတၢ်လၢတၢ်အ့ၣ်လိာ်ဝါလိာ် အကဲထီၣ်လၢဟီၣ်ခိၣ်ချၢန့ၣ် အါတက့ၢ်ကန့ၣ်လီၤ မ့ၢ်တဲတၢ်ကတိၤလၢလၢာ်န့ၣ်. အဝဲန့ၣ် အဃိန့ၣ်ဒီး အဝဲန့ၣ် ကီၢ်လီၤဝါန့ၣ် တၢ်တထံၣ်န့ၣ် ကီၢ်လီၤဝါလဲၤဒုးဝဲဒၣ် အဝဲဒၣ် ပတဲလဲၣ် လဲၤဒုးဝဲတၢ်လီၢ်ဝဲအံၤဒီးန့ၢ် အဝဲန့ၣ် လဲၤဒုးဝဲတၢ်လီၢ်ဝဲန့ၢ်ဖဲ 1824 န့ၣ် ဖဲ 1824 န့ၣ် အဝဲန့ၣ် ဘၣ်သ့ၣ်ညါလၢကီၢ်လီၤဝါန့ၣ် အလဲၤဒုးဒီးပယီၤစီၤပၤန့ၣ်သၢဘျီမး တၢတဘျီခံဘျီသၢဘျီအံၤ အဃိန့ၣ် လဲၤဒုးဝဲန့ၢ်ဒီးဖဲဖဲန့ၣ် အဝဲပၢဘၣ်ဝဲဖဲဖဲ ဒီးလၢ 1952 ဒီးအဝဲဒုးကးဝဲတဝီဒီး အဝဲတၢ်လဲၤထီၣ်တစဲး အဝဲဒၣ် 1885 လီၤဒီး အဝဲဒုးဝဲဒၣ်ထံၣ်န့ၣ် ပတဲလဲၣ် တၢ်လီၢ်တကွဲးဘၣ်ဃးလၢတၢ်လီၢ်တကွဲး အဝဲဒုးဝဲဒၣ်န့ၢ်လၢကၠီပျီလီၤ. ဒုးဝဲလၢန့ၢ်ကၠီပျီဒုးဘၣ်ဒီး India ဖဲန့ၣ် ပယီၤစီၤပၤအိၣ်ဝဲဒၣ်တကွ့ၢ်တကွီၢ်မး အိၣ်ဝဲဒၣ်တကွ့ၢ်ဒီးဒုးဝဲန့ၢ် အိၣ်ဘၣ်သ့ၣ်သ့ၣ်အိၣ်လၢတၢ်ကယီၤန့ၣ် အဝဲဒုးဝဲန့ၢ်လၢကၠီပျီ ဒုးဝဲန့ၢ်လီၤ အဝဲစွဲလီၤဟီၣ်ခိၣ်ဂီၤတဘ့ၣ်န့ၣ် ကိးထီၣ်ဝဲဒၣ်လၢပယီၤ ကိးဒၣ်လၢကိးဒၣ်ဝဲမံၤလၢ Burma အဝဲန့ၣ် အဃိန့ၣ် ကီၢ်ပယီၤဟီၣ်ခိၣ်ဂီၤန့ၣ် ကဲထီၣ်သးဖဲ 1885 န့ၣ် အဝဲန့ၣ် အဝဲန့ၣ် ကီၢ်ပယီၤဟီၣ်ခိၣ်ဂီၤလၢအပူၤကွံာ်ပယီၤကီၢ်တအိၣ်ယံၤဘၣ်. နမ့ၢ်ပယီၤစီၤပၤအိၣ် ပယီၤအိၣ်ဒီး ပယီၤစီၤပၤန့ၣ် အပၢဘၣ်ဝဲဟီၣ်ကဝီၤသ့ၣ်တဖၣ်အိၣ်မး အိၣ်ဝဲဟီၣ်ကဝီၤသ့ၣ်တဖၣ်အိၣ်လီၤ. အဃိန့ၣ်ဒီး အဝဲဒၣ် ဟီၣ်ကဝီၤသ့ၣ်တဖၣ်အိၣ်န့ၣ်ဒီး အဝဲဒၣ်အဝဲဒုးဝဲ နာ်က့ဒီး တၢ်လၢပှၤလၢပျၢၤန့ၣ် ပှၤဒုးဝဲသးလၢစီၤပၤလီၤ. နဒုးစီၤပၤတဂၤမ့ၢ်န့ၢ်လီၤ နပၢဘၣ် နပၢဘၣ်ဝ့ၢ်လီၤ နပၢဘၣ်ခဲလၢာ်လီၤ. နအဃိန့ၣ် ပှၤလၢပနီၢ်ဆံးခါန့ၣ် အဝဲဒၣ်ပမ့ၢ်လဲၤကနၣ်တၢ်လၢပျၢၤန့ၣ် ပှၤတဲဘၣ် စီၤပၤတဂၤန့ၣ် ဒုးဝဲဒၣ်စီၤပၤတဂၤန့ၣ် တုၤလၢပၢဝဲ ဒုးဝဲန့ၢ်လီၤန့ၣ် ပၢဝဲခူဝ့ၢ်ဒီး စီၤပၤတဂၤန့ၣ် အခ့အပှၤန့ၣ် ကဲထီၣ်ဝဲဒၣ်စီၤပၤလၢအဒုးတၢ်နၢၤဂၤန့ၣ် အခ့အပှၤခဲလၢာ်လီၤ. အဝဲန့ၣ် တၢ်လၢပျၢၤလၢပှၤတဲကဝီၤန့ၣ် အဝဲန့ၣ် အမ့ၢ်တၢ်မ့ၢ်တၢ်မ့ၢ်တၢ်တီလီၤမး. အဃိန့ၣ် လၢညါပဆိကမိၣ်လၢတၢ်တဲမုၢ်နၤ အတမ့ၢ်တၢ်တဲမုၢ်နၤဘၣ်. အဃိန့ၣ်ဒီး ဖဲ 1885 န့ၣ် ပတဲမးလၢ ဟီၣ်ကဝီၤသ့ၣ်တဖၣ်အံၤန့ၣ် ကီၢ်လီၤဝါန့ၣ် ဒုးဝဲန့ၢ်လၢကၠီပျီလီၤ. ကီၢ်လီၤဝါဒုးဝဲန့ၢ်လၢကၠီပျီဒီး အိၣ်ဝဲဒၣ်လၢကီၢ်လီၤဝါတၢ်ပၢတၢ်ပြးအဖီလာ်လီၤ. မ့ၢ်တအိၣ်လၢတၢ်ပၢတၢ်ပြးဖီလာ်န့ၣ် ကီၢ်လီၤဝါန့ၣ် အမၤသကိးဒၣ် အဒိယဲသိး ကခ့ၣ်ရၢတအိၣ်လၢပယီၤတၢ်ပၢတၢ်ပြးဖီလာ်ပူၤနီတဘျီဘၣ်. ဒ်သိးယိၤဒိၣ်နာ်က့န့ၣ် တအိၣ်လၢပယီၤတၢ်ပၢတၢ်ပြးပူၤယဲဘၣ်မ့ၢ်ဧါ. အပှၤလၢ နာ်က့တၢ်လီၢ်လၢပယီၤဒုးဝဲန့ၣ်လၢတၢ်ဂ့ၢ်တၢ်ကျိၤပူၤန့ၣ် လီၤဆီတၢ်လီၢ်ဘၣ်ပယီၤဒုးဝဲ အနီၢ်ကီၢ်ယဲသိးလၢထံထၣ်စွ့ဟီၣ်ကဝီၤလဲၣ် လၢအပူၤကွံာ်ပယီၤတအိၣ်ဘၣ် ပယီၤအိၣ်စှၤလီၤ. လၢဝ့ၢ်တကူၣ်န့ၣ် တမ့ၢ်ပယီၤတ့ထီၣ်ဝဲဘၣ် ကီၢ်လီၤဝါလဲၤတ့ထီၣ်ဝဲလီၤ. အဃိန့ၣ် တၢ်လီၢ်သ့ၣ်တဖၣ်ဒီးပယီၤဒုးဝဲန့ၣ်မ့ၢ် ဘၣ်ဆၣ်သနာ်က့န့ၣ် တမ့ၢ်ပယီၤအိၣ်ဘၣ် ပယီၤန့ၣ် အိၣ်ဒၣ်ဖဲတၢ်ခၢၣ်သးဖဲတစဲးဖိလီၤ. ဒီး ကီၢ်လီၤဝါန့ၣ်ဘၣ်ဒုးဝဲပယီၤ ဒီးဒ်သိးရခၢၣ်ဒုးမ့ၢ်မး ပယီၤစီၤပၤဒုးဝဲန့ၣ် ဒီးပှၤတဖၣ်အံၤအ့ၣ်လိာ်သးဒုးလိာ်သးဖဲလီၤ. တချုးလၢကီၢ်လီၤဝါလဲၤဒုးပယီၤဒီးအခါန့ၣ် ပှၤကညီဒီးပယီၤန့ၣ် ဒုးလိာ်သးဘၣ်စဲးလံ. မ့ၢ်ကွၢ်တၢ်စဲးတၢ်စိၤန့ၣ် အဝဲန့ၣ်အဃိန့ၣ် တၢ်စဲးတၢ်စိၤန့ၣ် အိၣ်အဃိန့ၣ် ကီၢ်ပယီၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ဟီၣ်ခိၣ်ဂီၤတဘ့ၣ်န့ၣ် အဝဲဟဲကဲထီၣ်ဝဲဖဲ 1885 အံၤလီၤ. ဟဲကဲထီၣ် 85 အံၤအဃိန့ၣ် အဃိန့ၣ်ဒီးကီၢ်ပယီၤန့ၣ် နမ့ၢ်ကိးလၢကီၢ်ပယီၤအဃိန့ၣ်ဒီး ခီဖျိလၢကီၢ်လီၤဝါလဲၤတ့ထီၣ်အဃိဒီး မ့ၢ်ကီၢ်ပယီၤန့ၣ် အိၣ်ဒၣ်လဲၤထီၣ်မ့ၢ် ခီလီၤ အဝဲဒၣ် ကီၢ်လီၤဝါလဲၤတ့ထီၣ်ဝဲမး အဃိန့ၣ်ဒီး သုမ့ၢ်တဲလၢယၤထၢန့ၢ်ကျီတၢ်ဂီၤတၢ်ဖှီၣ်ယၤအီၤဒီး ယကပျးသုလၢတစဲးဖိ အဝဲန့ၣ်မ့ၢ်ကွၢ်လၢ အဝဲအိၣ်ဝဲဒၣ်လၢ နမ့ၢ်ကွၢ်ဝဲဒၣ်လၢ ဝဲ Stanford လဲၣ်န့ၣ် Stanford University အဝဲအတၢ်ကွဲးပူၤမး ပာ်ဖျါထီၣ်ဝဲဒၣ် အဝဲန့ၣ် အတၢ်စံၣ်စိၤတဲစိၤကွဲးလီၤဖဲ တလၢ 1400 တုၤလၢ 1950 ဟီၣ်ခိၣ်ဂီၤလၢ ပျၢၤလၢကီၢ်လီၤဝါဟးလူၤတ့ထီၣ်ဝဲသ့ၣ်တဖၣ်န့ၣ် အဃိန့ၣ် သုမ့ၢ်အဲၣ်ဒိးအဝဲဟီၣ်ခိၣ်ဂီၤလီၢ်လံၤဖီဃးလၢ ကီၢ်လီၤဝါဟးလူၤတ့ဝဲသ့ၣ်တဖၣ်န့ၣ် သုလဲၤဝဲလၢ website တခါန့ၣ် ကိးဝဲဒၣ်လၢ Stanford University မးနီၤ Stanford University န့ၣ် အဝဲမၤန့ၢ်ဃာ်ဝဲဒၣ် ကိးဝဲဒၣ်လၢ A Growing Collection of Digital Scans for Later အဝဲန့ၣ်ဘၣ်ဃးလၢဟီၣ်ခိၣ်ဂီၤလၢတၢ်တ့အီၤလၢအပူၤကွံာ်သ့ၣ်တဖၣ်န့ၣ် အဝဲဒၣ် အဝဲတၢ်အိၣ်မး Stanford University န့ၣ် အိၣ်လၢဟီၣ်ခိၣ်ချၢဒီဘ့ၣ်ဃၣ်ဃၣ်လီၤ. အဝဲန့ၣ်ကီၢ်ပယီၤန့ၣ် ပာ်လီၤန့ၣ် ယဟံးန့ၢ် ယဒိန့ၣ် ယဟံးမ့ၢ်တခါ ဟံးန့ၢ်ထဲပယီၤကီၢ်တၢ်လီၤမး ခီဖျိ အဝဲန့ၣ်စးလၢ 1400 တုၤလၢ 1950 န့ၣ် အဝဲန့ၣ် ဘၣ်နၢ်ပၢၢ်လၢကီၢ်လီၤဝါပၢတၢ် ကီၢ်လီၤဝါပၢထံအီၣ်ကီၢ်အစိၤမး အဝဲန့ၣ် အဃိန့ၣ် ကီၢ်လီၤဝါန့ၣ် ဟးဒုးတၢ်တတီၤတီၤန့ၣ် ဟးစွဲထီၣ်ဟီၣ်ခိၣ်ဂီၤတဘ့ၣ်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 န့ၣ် အဝဲန့ၣ် ဟီၣ်ခိၣ်ဂီၤလၢသုမ့ၢ်လီၢ်ကီၢ်န့ၣ် ပမ့ၢ်အဲၣ်ဒိးသ့ၣ်ညါ အမုၢ်နံၤမုၢ်သီအ date သ့ၣ်တဖၣ်န့ၣ် အအိၣ်မး ဒီးကီၢ်ပယီၤဟီၣ်ခိၣ်ဂီၤ ပှၤလၢအတ့ကီၢ်ပယီၤဟီၣ်ခိၣ်ဂီၤ ပှၤလၢအစွဲလီၤကီၢ်ပယီၤဟီၣ်ခိၣ်ဂီၤန့ၣ် အဝဲန့ၣ်လၢတၢ်မၤနီၣ်မၤဃါပဝဲန့ၣ် အမံၤဝဲဒၣ်လၢ သုးဒီဒိၣ်နီၣ်န့ၣ်သုကဲ ဒီးအဝဲပှၤတဂၤလၢအစွဲလီၤဟီၣ်ခိၣ်ဂီၤန့ၣ် မၤဒၣ်ဝံၤလၢ လါ November 14 သီတုၤလၢ 17 သီ 1885 န့ၣ် အဝဲတ့ဝဲကီၢ်ပယီၤဟီၣ်ခိၣ်ဂီၤန့ၣ် အဝဲစွဲဝဲဒၣ်ဟီၣ်ခိၣ်ဂီၤန့ၣ်ဝံၤလီၤ. ဒီးပှၤလၢအစွဲဝဲဟီၣ်ခိၣ်ဂီၤဝဲအံၤန့ၣ် အဝဲဒၣ် အမံၤဝဲဒၣ်လၢ Colonel Henry Ravenshaw အဝဲ Thrue Lyon မးနီၤ Thrue Lyon အဝဲန့ၣ်ပှၤတဂၤလၢအတ့ဝဲဒၣ်ကီၢ်ပယီၤဟီၣ်ခိၣ်ဂီၤမးနီၤ. အဃိန့ၣ်ဒီးကီၢ်လီၤဝါတၢ်ကတိၤကိးလၢ surveyor တၢ်လၢ surveyor န့ၣ် ပှၤလၢအထိၣ်ဟီၣ်ခိၣ်မးနီၤ. ကီၢ်လီၤဝါန့ၣ် နမ့ၢ်ကွၢ်လၢတၢ်စံၣ်စိၤတဲစိၤပူၤမ့ၢ်ခဲခဲအိၣ်န့ၣ် ပှၤလၢထိၣ်ဟီၣ်ခိၣ်န့ၣ် ထိၣ်ဟီၣ်ခိၣ်လီၤ. ထိၣ်ဟီၣ်ခိၣ်န့ၣ် အဝဲလဲၤတတီၤဒီးမၤန့ၢ်ဒီးပျံၤဖးထီတကုာ် ဒ်သိးထးဒီးကွံာ်လီၤဝဲဒၣ် crane ဘျီထိၣ်ဝဲဒၣ် ဘျီမၤနီၣ်ဃာ်ဝဲဒၣ် အထီတုၤန့ၣ် လဲၤအဝဲအဖဲအပျံၤလီၤတဲာ်လီၢ်န့ၣ်ဒီး အဝဲလဲၤကးဝဲတဖဲန့ၣ်ဒီး အဝဲလဲၤကွံာ်လီၤကးဝဲဒၣ် crane ဘျီဆွဲလီၤဝဲတကုာ် ဘျီအဝဲဒၣ်တိၢ်နီၣ်ဝဲတကုာ်ဒီး ခီမီန့ၣ် အဝဲတိၢ်ဝဲတကုာ် တကုာ် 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 အဝဲမၤနီၣ်မၤဃါန့ၣ် လဲၤလီၤ. လဲၤ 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 တုၤတၢ်ပှဲၤနံၣ်ပှဲၤလါလၢဒုးတဲတဘၣ်ဘၣ် မၤလီၤ. မၤလဲၤလိၤလီၤ. မၤ မၤ မၤတုၤလၢအဝဲကဲထီၣ်ဝဲဒၣ်ဟီၣ်ခိၣ်ဂီၤတဘ့ၣ်လီၤဒီး နမၤန့ၢ်လီၤမး ခီမီသုမ့ၢ်တနာ်ဘၣ် သုလဲၤစးပၠးဝဲ သုလဲၤသုဟဲကရၢပူၤန့ၣ် သုလဲၤဝဲလိၤလိၤ သုလဲၤဆဲးလီၤတတၢၢ်တတၢၢ် ဆဲးလီၤတတၢၢ်တတၢၢ်လီၤဒီး နလဲၤ လဲၤ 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 လဲၤလီၤဒီး နမၤန့ၢ်နပျံၤတဘိလီၤ နထိၣ်ပၠး ဝံၤလီၤဒီး နလဲၤတဂၤလီၤ. နမ့ၢ်အဲၣ်ဒိးလဲၤက့ၤလၢက့ၣ်လဲၤဆဲးလီၤ နထိၣ်ပၠးလီၤ နလဲၤလီၤ နမၤန့ၢ်လ့ၣ်တက့ၢ် နလဲၤလီၤ နကွံာ်တၢ်န့ၣ် ပှဲၤကွံာ်လဲၣ်မး နကွံာ်တၢ်တခါန့ၣ် နကပာ်ပနီၣ်ဃာ် မ့ၢ်လၢအ kilometer မး နကကွၢ်လၢနကပာ်ပနီၣ်ဖီခိၣ်မးနီၤ. နလဲၤလီၤ နကွံာ်တထံၣ် နကွဲးနီၣ်ဃာ်ဘျီန့ၣ် နတိၢ်လီၤနဟီၣ်ခိၣ်ဂီၤန့ၣ်တကဲး တုၤလၢ နလဲၤတၢၢ်တၢၢ်လၢနဆဲးလီၤတကၢၢ်သးန့ၣ် နမ့ၢ်လဲၤအူတရံး နမ့ၢ်လဲၤတုၤလၢဟဲက့ၤဘၣ်က့ၤအလီၢ်န့ၣ် အဝဲကဲထီၣ်ဟီၣ်ခိၣ်ဂီၤတဘ့ၣ်မး အဝဲကဲထီၣ်ဝဲဟီၣ်ခိၣ်ဂီၤတဘ့ၣ် ဘျီဒီးဟီၣ်ခိၣ်ဂီၤဝဲန့ၣ် အိၣ်ဝဲဒၣ်လဲၢ်ထီမးဝဲန့ၣ် အဝဲန့ၣ် ကီၢ်လီၤဝါန့ၣ် လၢညါန့ၣ် အမၤကိး survey မး survey ခဲခဲဒ်အတဟးဝဲလၢအခီၣ်လၢအတဟးကွံာ်ဝဲဒၣ် ကြ့ကြ့လၢၤဘၣ် ခဲခဲဒ်အဝဲကွၢ်လီၤဝဲလၢ Google ပူၤဒီး အဝဲထိၣ်လီၤဝဲပြးပြးပြးမး မၤယါန့ၣ် ခဲခဲဒ်လၢ Google ခံလံ အဝဲတမၤဝဲလၢၤဘၣ်ဒီး နာ်က့လၢကီၢ်အမဲရကၤန့ၣ် အဝဲတမၤလၢ Google ဘၣ် ယထံၣ် ပှၤလၢအထိၣ်ဟီၣ်ခိၣ်ထီၣ်န့ၣ် အဝဲကွၢ်လၢ Google ဝဲလီၤ ဟဲထိၣ်ဝဲဒၣ်ဒီးကစၢ်ဒ်နၤ ဟဲဆီလီၤဒီး camera တဖျၢၣ်ကွၢ်စူၣ်ဝဲဒၣ်ဟီၣ်ခိၣ်ဆၢ မၤဝဲဒၣ် အဝဲန့ၣ်အိၣ်ဒံးမး အဃိန့ၣ် အဝဲန့ၣ် ပှၤလၢအဝဲဒၣ်အတ့ဝဲဒၣ်ကီၢ်ပယီၤဟီၣ်ခိၣ်ဂီၤမး အဝဲဒၣ်လၢပှၤတီခိၣ်ရိၣ်မဲတဂၤမံၤလၢ Colonel Henry Revington Thurlow မး ယကိးမံၤဘၣ်သ့ၣ်တဘၣ်ကီးထံၣ်ဘၣ် ကီၢ်လီၤဝါကျိာ်ဂၤတမျိုးယဲ အဃိန့ၣ်ဒီး မ့ၢ်ကမၣ်အီၤဒီးဝံသးစူၤ အဝဲန့ၣ်မ့ၢ်ဒၣ်တၢ်တခါလၢ ယအဲၣ်ဒိးတဲပၠးသုလၢ ပှၤတ့ထီၣ်ဝဲ ကီၢ်ပယီၤဟီၣ်ခိၣ်ဂီၤန့ၣ် ကဲအသးဖဲ 1885 အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတခါမးနီၤ အဝဲ ဒီးကီၢ်ပယီၤန့ၣ် န့ၢ်က့ၤတၢ်သဘျ့န့ၣ်လၢ1948 အဝဲန့ၣ်မ့ၢ်ဒၣ်တၢ်အဲၣ်တီတဲပၠးသုလၢတၢ်ဂ့ၢ်တၢ်ကျိၤတခါဒီး က့ၤကဒါက့ၤလၢမုၢ်ကီၢ်တခါဒီး က့ၤကဒါလၢအဝဲန့ၣ် အဃိန့ၣ်ဒီး ကီၤလၤဝါန့ၣ် အဝဲဟဲဒုးတၢ်ဆိကတၢၢ်န့ၣ် အဝဲဒုးန့ၢ်ဆိဝဲလၢတၢ်ဖီလာ်တက့ၢ်လီၤ. ဒုးဆိတၢ်ဖီလာ်တက့ၢ် ဝံၤမးအဝဲထီၣ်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 လီၤ အဝဲတၢ်န့ၣ်လဲၤထီၣ်လဲၤထီၣ်လဲၤထီၣ်အလဲၤသးန့ၣ်မးနီၤ. အဃိန့ၣ် က့ၤကဒါဆူ ညါတဂ့ၤ အဃိန့ၣ် ကီၢ်သူလ့ၤအီၤဒုန့ၣ် ပမ့ၢ်ထံၣ်လၢကီၢ်သူလ့ၤန့ၣ် အဝဲဘၣ်ဃးဝဲဒၣ်တပၣ်အံၤ ကီၢ်သူလ့ၤ ဒီးအဝဲန့ၣ် ရခၢၣ်န့ၣ်အိၣ်ဖဲအံၤ ဒီးယဆိကမိၣ်လၢမုၢ်ဂီၢ်တနံၤန့ၣ် ပှၤကညီဖိမ့ၢ်အဲၣ်ဒိးထံသဘျ့ကီၢ်သဘျ့ဒီး မ့ၢ်ကျဲးစၢးတဝၢ်ဘၣ်ဒီး ကီၢ်သူလ့ၤန့ၣ် ကဲထီၣ်သးသ့ ဒီးရခၢၣ်န့ၣ် ကီၢ်အိၣ်သ့မး ဒ်လၢနမ့ၢ်အဲၣ်ဒိးထံသဘျ့ကီၢ်သဘျ့ဒီး နတလိၣ်ဆိကမိၣ်ဒၣ်လၢ အဝဲနဒုၣ်နဒါအဂီၢ်ဘၣ်မး နမ့ၢ်ဆိကမိၣ်လၢနဒုၣ်နဒါအဂီၢ်ဒီး နထံနကီၢ်အိၣ်တသ့ဘၣ်. နပှၤတနီၤဒုးခဲဒုး အကျဲးစၢးမၤစၢၤဒုၣ်ဒါ လၢကလဲၤဘှီဂ့ၤထီၣ်န့ၢ်ဝဲဒုၣ်ဒါထံကီၢ် လဲၤကမၤကဆီတလဲဝဲဒုၣ်ဒါထံရူၢ်ကီၢ်သဲးမနုၤသ့ၣ်ညါဘၣ်. အဝဲန့ၣ်လဲၤဝဲဒီးကျိၤတၢ်အံၤလီၤ. အဝဲန့ၣ်လဲၤကၢ်ဆူတၢ်ဂ့ၢ်တၢ်ကျိၤ ဟဲက့ၤကဒါတၢ်ဂ့ၢ်တၢ်ကျိၤတစဲးဖိဒီး အဝဲန့ၣ်ဒီး အဝဲဟီၣ်ခိၣ်ဝဲတဘ့ၣ်လၢ ပကိးလၢ Karen State ကီၤလၤဝါကိးလၢ Karen State ပယီၤကိးလၢ ကယ့ပံၤနဲၣ်န့ၣ် အဝဲန့ၣ် တၢ်ဝဲ အဝဲဟီၣ်ခိၣ်ဝဲတက့ၢ်လၢပယီၤစွဲထီၣ်ဝဲ န့ၣ်ဝ့ န့ၣ်ဝ့ဒီးအဝဲဒၣ်အူနုၢ်အတၢ်မၤ န့ၣ်ဝ့ဒီးအူနုၢ်တၢ်မၤ ဖဲ1951တခွ့တခွီန့ၣ်မးနီၤ 1951တခွ့တခွီန့ၣ် အဝဲတ့ထီၣ်ဝဲဒၣ်ပှၤကညီဟီၣ်ခိၣ်ဝဲတက့ၢ် ကိးဝဲဒၣ်မံၤလၢ ကယ့ပံၤနဲၣ် မးနီၤ ကိးဝဲဒၣ်လၢ ကယ့ state နာ်က့လၢဟီၣ်ခိၣ်ဝဲကဲထီၣ်သီသီန့ၣ် ကိးဝဲလၢကီၢ်သူလ့ၤဒံးဧါ နဲလၢခံလၢခံလီၤဒီး အဝဲတကိးဝဲလၢၤဘၣ် ကိးဝဲလၢ ကယ့ state လီၤ ကိးဝဲဒၣ်လၢ ကညီကီၢ်စဲၣ်မး အဃိန့ၣ် ပှၤကညီဖိလၢ အမ့ၢ်သူတၢ်ကတိၤလၢကညီကီၢ်စဲၣ် ကညီကီၢ်စဲၣ်န့ၣ် သုသ့ၣ်ညါလၢ သုသူတၢ်ကတိၤကညီကီၢ်စဲၣ်န့ၣ် သုးက့လွံၢ်တပၣ်ဘၣ် အဝဲန့ၣ် သုးက့လွံၢ်တပၣ်ဘၣ် သုးက့လွံၢ်န့ၣ်တပၣ် သုးက့ဃုန့ၣ်အပၣ်တက့ၢ်လီၤ နသ့ၣ်ညါအဝဲန့ၣ် သုမ့ၢ်သူတၢ်ကတိၤလၢကညီကီၢ်စဲၣ်န့ၣ် အပၣ်တပှဲၤန့ၣ်လီၤ အဝဲန့ၣ် ကညီကီၢ်စဲၣ်န့ၣ် အဝဲန့ၣ် သုမ့ၢ်သူတၢ်ကတိၤလၢကညီကီၢ်စဲၣ် ထံထၣ်စွ့န့ၣ်တပၣ်ဘၣ် နာ်က့န့ၣ် အဝဲန့ၣ် ပဘၣ်သ့ၣ်ညါလၢပှၤကညီသူတၢ်ကတိၤ ကညီကီၢ်စဲၣ် ကညီကီၢ်စဲၣ် တပှၤမ့ၢ်သူတၢ်ကတိၤကညီကီၢ်စဲၣ်န့ၣ် မ့ၢ်ဒၣ်ဝဲပှၤတဲပၠးပယီၤခံ ဒီးပှၤပိာ်ဝဲဒီးပယီၤခံ ဒီးဒ်သိးပယီၤတဲအသိးဒီး အမၤပိာ်ထွဲမး ခီဖျိလၢအဝဲမၤပိာ်ထွဲပယီၤအတၢ်ကတိၤအဃိန့ၣ် အဝဲသူဝဲလၢကညီကီၢ်စဲၣ်မး နာ်က့အီၤဒုဒီး နဘၣ်ဘၣ်နအိၣ်လၢပယီၤကီၢ်ဒီး နဘၣ်ကနၣ်ပယီၤကလုၢ်ဒီး နဘၣ်ပိာ်ပယီၤခံလီၤမး အဝဲန့ၣ် ယဲဒၣ်ဒီးယတအိၣ်လၢပယီၤကီၢ်ဘၣ် ယတကိး ကညီကီၢ်စဲၣ်န့ၣ် ယတသူနါကၠိဘၣ် ယသး Karen State ဒီးယတသူဘၣ် အဝဲဒၣ်မ့ၢ်လၢပယီၤတၢ်ကတိၤ တၢ်ဝဲန့ၣ် ပယီၤ brainwash ပှၤကညီဖိ ဒ်သိးလၢပှၤကညီဖိကကဲထီၣ်ဝဲပယီၤအကုၢ်အဂီၢ်လီၤ တၢ်ကတိၤန့ၣ် ဒ်သိးပှၤကညီဖိန့ၣ် သုအတလီၢ်ကီထံသဘျ့ကီၢ်သဘျ့လၢတဂ့ၤဂီၢ်န့ၣ် တၢ်န့ၣ်ပယီၤလဲၤ brainwash ဝဲဒၣ် အဃိန့ၣ် တၢ်ကတိၤန့ၣ်စိာ်ယဲမး တၢ်လၢတၢ်ကတိၤကလီၤဝဲတၢ်ကတိၤ state တဖျၢၣ်န့ၣ် နာ်က့ state န့ၣ်ဘျီအိၣ်ဒီးကီၢ်စဲၣ်က့ၤအိၣ်ဒီး အဃိန့ၣ်ဒီး တၢ်န့ၣ် အဝဲက့ၤကဒါလီၤလံလီၤ တမံၤတမံၤဂ့ၤ လဲၤကဒါပၠးကဒါသုလၢသီတခါဒီး အဝဲန့ၣ် ဘၣ်ဃးလၢကညီကီၢ် ကညီအဝဲဒၣ်လၢကီၢ်ပယီၤတ့ထီၣ်ဝဲဒၣ် လၢ1951န့ၣ်ဘၣ်ယၤ အဃိန့ၣ် ပှၤအိၣ်လၢဖးအရၢန့ၣ် မၤဝဲဒၣ်ကီၢ်စဲၣ်မုၢ်နံၤ ပှၤလၢက့ၤပံၤန့ၣ်န့ၣ် မၤမၤမၤလီၤ အဝဲန့ၣ်ပယီၤတၢ်မၤ နာ်က့နမၤတဘၣ်နီၣ်လၢပှၤကျါဒီး ပှၤမၤနၢၤအဃီနၤ ပှၤမ့ၢ်မၢနမၤတဘၣ်မၤ ဆူညါတခါလီၤ ဆူညါတခါဒီး ဟီၣ်ခိၣ်ဂီၤတဘ့ၣ်လၢ KNU အီၤ ခဲကဲလၢ KNU ဒီး KNU နာ်က့န့ၣ် အဝဲတပိာ်ပယီၤခံက့ဘၣ် အဝဲတပိာ်ပယီၤခံဒိၣ်ဒိၣ်ယဲၢ်ဘၣ် အဝဲတပိာ်ဝဲဒၣ်1947 အတၢ် အဝဲဒၣ် ပှၤခိၣ်ပှၤနၢ်တၢ်ဆၢတဲာ်ဒိၣ်ဒိၣ်ဘၣ် အဝဲ KNU ဝဲခါဒ်န့ၣ် အဝဲမၤဝဲဒၣ်ကစၢ်ဟီၣ်ခိၣ်ဂီၤတခါန့ၣ် မၤကီၢ်ရ့ၣ်နွံဘ့ၣ်ဒီး ကီၢ်ရ့ၣ်နွံဘ့ၣ် ကီၢ်ရ့ၣ်နွံဘ့ၣ်အီၤဒ်န့ၣ် ကီၢ်ရ့ၣ်နွံဘ့ၣ်အီၤဒ်န့ၣ် အဝဲအတဒ်သိးဒီးကီၢ်သူလ့ၤလၢ အဝဲဒၣ်1947 အကီၢ်သူလ့ၤဘၣ်ဒၣ်န့ၣ် နာ်က့ဒီးအကိးဝဲဒၣ်လၢကီၢ်သူလ့ၤစ့ အကိးဝဲလၢကီၢ်သူလ့ၤစ့ တဘျီဃီဒီးကိးဝဲလၢကီၢ်သူလ့ၤ Federal Unit ဒ် ခဲခဲ ခဲခဲမၤကဒီးလၢညါယထံၣ် ယနၢ်ဟူလၢကီၢ် မၤဝဲလၢ Federal Charter ခဲခဲလီၤ တၢ်ကဲထီၣ်က့ၤလၢ unit လီၤကဒီးလံ အဝဲ ဆူညါတခီဒီးတၢ်ကလဲၤကဒါလၢ square ဃီဒီးတဲတဘၣ်ဘၣ် ဆူညါယတၢ်က square ဃီ တၢ်ကလဲၤလၢ triangle ဃီဒီးတဲတဘၣ်လၢၤဘၣ် နာ်က့လၢတၢ်အိၣ်သးခဲခဲဒီးတၢ်န့ၣ် ကိးဝဲဒၣ်လၢကိးဝဲဒၣ် local defunct KNU and Myanmar government body တဝဲဒၣ် အဝဲန့ၣ်ခဲခဲအီၤဒ်န့ၣ် အဝဲန့ၣ်ကဲဝဲဒၣ်ဘျံးတဝဲၢ် ဖဲမ့ၢ်အဝဲတနီသရံၣ် အဝဲန့ၣ် အဃိန့ၣ် တမံၤဂ့ၤတမံၤဂ့ၤန့ၣ် နမ့ၢ်သူဝဲတၢ်ကတိၤ နမ့ၢ်ကွဲးလံာ်ကွဲးလဲၢ်န့ၣ် တၢ်ကြၢးသူအီၤလၢကီၢ်သူလ့ၤ မ့ၢ်လဲၣ်ကီၢ်သူလ့ၤအီၤဒ်န့ၣ် အဝဲအကျၢၢ်ဘၢဝဲဒၣ်ပှၤတၢ်လီၢ်လၢပှၤကညီ ပှၤခိၣ်ပှၤနၢ် အဝဲမၤဘၣ်စၢၤဝဲဒီးပှၤခိၣ်ပှၤနၢ် ရဲၣ်ကျဲၤဘၣ်စၢၤဝဲန့ၣ် အဝဲန့ၣ် အကျၢၢ်ဘၢဝဲခဲလၢာ်လီၤ တၢ်ကတိၤကီၢ်သူလ့ၤန့ၣ် နမ့ၢ်သူတၢ်ကတိၤလၢကီၢ်စဲၣ်န့ၣ် အတကျၢၢ်ဘၢဝဲဒၣ် အဝဲန့ၣ်သုထံၣ်လီၤအံၤ ကီၢ်စဲၣ်န့ၣ် ပယီၤတ့ဃာ်ကီၢ်စဲၣ်န့ၣ် အိၣ်တစဲးဖိလီၤ အအံၤန့ၣ်ဖဲဖျါလီၤအံၤ အခါလၢအလွဲၢ်တခါအံၤသုထံၣ်အံၤ အအံၤန့ၣ်ကီၢ်စဲၣ်လၢပယီၤတ့ဃာ်ဝဲအံၤ အအံၤကီၢ်စဲၣ်လၢပယီၤတ့ဃာ်ဝဲန့ၣ် အိၣ်ထဲအံၤလီၤအံၤ အအံၤကီၢ်စဲၣ်ပယီၤတ့ဝဲ န ကီၢ်သူလ့ၤလၢပှၤခိၣ်ပှၤနၢ်မၤဘၣ်စၢၤဝဲန့ၣ် အလဲၤန့ၢ်ဒံးလၢယပျးသုမူကီၢ်န့ၣ် နာ်ကီၢ်ဒုဒီး လၢခံဒီး KNU က့ၤမၤပာ်လီၤကဒါဝဲဒၣ်လၢ အကီၢ်ရ့ၣ်နွံဘ့ၣ်အဂီၢ်န့ၣ်ဒီး အတၢ်န့ၣ်ကဲထီၣ်ဝဲကကါအံၤ ကဲထီၣ်ဝဲတၢ်တဘ့ၣ်မး. အဃိန့ၣ်ဒီး အဝဲန့ၣ် KNU အီၤဒုတဲဝဲဒၣ်လၢ တၢ်လီၢ်လၢဘၣ်ဃးလၢထံထၣ်စွ့လ့တက့ၢ်အီၤဒု မၤက့ၤတန့ၢ်လၢၤဘၣ်. ထံၣ်ဝဲဒၣ်န့ၣ်မး ထံၣ်ဝဲဒၣ်န့ၣ် ပျဲဝဲဒၣ်လံ တဲဝဲဒၣ်လံ ပျဲဝဲဒၣ်အဃိန့ၣ် အဝဲတဆှၢလီၤဝဲလၢဟီၣ်ခိၣ်အပူၤဘၣ်. နာ်က့တမံၤတမံၤဂ့ၤဒု ဒ်သိးလၢ ပှၤလၢအမၤတၢ်စံၣ်စိၤတဲစိၤမ့ၢ်ဂ့ၤ ပှၤလၢအဟံးဃာ်တၢ်စံၣ်စိၤတဲစိၤဒု ကီၢ်သူလ့ၤဒု အခီမီန့ၣ် မၤန့ၢ်ဂ့ၤတန့ၢ်ဂ့ၤန့ၣ် အဝဲအဟီၣ်ခိၣ်ဂီၤန့ၣ် အကဘၣ်အိၣ်တ့ၢ်မး, အကဘၣ်အိၣ်တ့ၢ်ဒီးလၢခါဆူညါဒီး ကီၢ်သူလ့ၤန့ၣ် အမ့ၢ်န့ၢ်တပှၢ်တၢၢ်အီၤဒီး အမ့ၢ်န့ၢ်ထဲတၢ်တက့ၢ်နာ်က့ဒီး နဘၣ်သးမံမး, အခီမီန့ၣ် ထံထၣ်စွ့အီၤနမၤဂ့ၤမ့ၢ်တန့ၢ်ဘၣ်နာ်က့ဒီး နမ့ၢ်န့ၢ်အဝဲကီၢ်သူလ့ၤတဘ့ၣ်အီၤဒီး နဘၣ်သးမံ, အဃိလဲၣ် နာ်က့လၢတၢ်စံၣ်စိၤတဲစိၤန့ၣ် နမၤလီၤမၢ်တသ့ဘၣ်မး, တၢ်စံၣ်စိၤတဲစိၤန့ၣ် အလီၤမၢ်စ့ၢ်ကီးတသ့ဘၣ်, နမၤလီၤမၢ်သ့ဂ့ၤန့ၣ် ဟဲဖျါထီၣ်လီၤ. အဝဲန့ၣ် တၢ်လီၤဆီလၢယအဲၣ်ဒိးပျးသုကီၢ်သူလ့ၤ, အဃိန့ၣ် ခဲန့ၣ် ကီၢ်သူလ့ၤန့ၣ် ပမ့ၢ်တဲတၢ်ကတိၤလၢတၢ်ကတိၤကီၢ်သူလ့ၤတတိၢ်န့ၣ် အမဲာ်သၣ်န့ၣ် အဝဲဒၣ်ဟီၣ်ခိၣ်ဂီၤန့ၣ် မုၢ်တနံၤဘၣ်သ့ၣ်ဟီၣ်ခိၣ်ဂီၤကအိၣ်ကါအံၤ မ့တမ့ၢ်ဘၣ်ဟီဒုဒီး ပတဲမးလၢတၢ်ကတိၤလၢအလၢာ်ဒုဒီး အဝဲဒၣ်မ့တမ့ၢ်ဘၣ်ဟီဒုဒီး ပှၤကညီအကီၢ်သူလ့ၤန့ၣ် ကက့ၤကဒါလၢအခီၣ်ထံးယကါအံၤ သ့က့ၤမး, ဒ်သိးလၢပှၤကညီတၢ်ဂုာ်ကျဲးစၢးဖီခိၣ်လီၤမးနီၤ, နာ်က့တမံၤတမံၤဂ့ၤလီၤ. ယတဲလီၤ ပမ့ၢ်အဲၣ်ဒိးလၢကီၢ်သူလ့ၤဝဲအံၤ အကလၢထီၣ်ပှဲၤထီၣ်ဒီး ကီၢ်သူလ့ၤတဘ့ၣ်အံၤ အဝဲကကဲထီၣ်လိၣ်ထီၣ်ဒ်သိးလီၤလီၤလၢတၢ်ပာ်လၢ 1904 နံၣ်အကၢ်ထၢတဲာ်ဒီး တလိၣ်သးကညီၤဒုၣ်ဒါဘၣ်. ဒုၣ်ဒါနဘၣ်ပာ်ဒ်သိးဒုၣ်ဒါလီၤ. နတလိၣ်သးကညီၤဘၣ် နတလိၣ်အဲၣ်ဘၣ်မး ခီမီန့ၣ် နထံနကီၢ်နကစၢ်ဒၣ်ဝဲန့ၣ် ကဘၣ်ကျဲးစၢးလီၤ. ဒီးကီၢ်သူလ့ၤလၢပှၤခိၣ်ပှၤနၢ်မၤဘၣ်စၢၤလၢ 1947 ဝဲန့ၣ် အမ့ၢ်တၢ်လၢအဘၣ်လီၤ. ဘၣ်မနုၤဃိလဲၣ်န့ၣ် တၢ်လီၢ်ဝဲန့ၣ် မ့ၢ်ဒၣ်တၢ်လီၢ်လၢပှၤကညီဖိအိၣ်အါကတၢၢ်လီၤ. ပမ့ၢ်တဲကတိၤလၢ ပယီၤန့ၣ် ပတဲတၢ်ကတိၤလၢန့ၣ် ပယီၤန့ၣ် အိၣ်လၢတၢ်ခၢၣ်သးတဒူၣ်အံၤ ပယီၤအါကတၢၢ်ယ့ၢ်လီၤ. ပယီၤဒု တၢ်တကွဲးဒု ပယီၤလဲၤလဲၤယ့ၢ်လီၤအံၤ တၢ်တကွဲးဒု. နာ်က့န့ၣ် တၢ်သ့ၣ်တဖၣ်န့ၣ် မ့ၢ်ဒၣ်လီၢ်အိၣ်လီၢ်ဆိးလၢပယီၤ ပှၤကညီ အဝဲအိၣ်လီၢ်ဆိးခဲလၢာ်. အဃိန့ၣ်ဒီး တၢ်ကတိၤလၢက့ၤကဒါလၢကီၢ်လါန့ၣ် ပှၤကညီတဲဝဲဟဲတုၤလၢကီၢ်လါ ဘျးလီၤစ့ပျိၢ်လၢတခွဲဘိန့ၣ် အဃိန့ၣ် တၢ်တယာ်ဝဲလၢကဘၣ်မ့ၢ်ဖဲထံထၣ်စွ့လီၤ. မ့ၢ်လၢထံထၣ်စွ့န့ၣ် ကဲဝဲတၢ်လီၢ်တတီၤလၢ အဝဲဒၣ် အအိၣ်လၢပီၣ်လဲၣ်ပူၤလံ. အအိၣ်လၢပီၣ်လဲၣ်ပူၤ ဘူးဒီးပီၣ်လဲၣ်ကီၢ်ခိၣ်အဃိဒီး တဲဝဲဒၣ်လဲၤဆူညါန့ၣ်တသ့လၢၤဘၣ်. ထံၣ်ဝဲဒၣ်လၢအိၣ်ဒီးပီၣ်လဲၣ်အဃိဒီး ဆဲးလီၤဝဲဆ့ပျိၢ်အဃိန့ၣ်ဒီး အဃိန့ၣ် ပှၤကညီန့ၣ် သူတၢ်ကတိၤလၢ ဘျးလီၤစ့ပျိၢ်လၢတခွဲဘိလိၤန့ၣ် အဝဲန့ၣ်ဖဲတၢ်တဒူၣ်အံၤ အဝဲန့ၣ်တၢ်မၤနီၣ်မၤဃါန့ၣ် ကဘၣ်ဝဲဒၣ်တခွ့တခွါအံၤ မ့ၢ်ဘျီဒုဒီးန့ၣ် တၢ်ကတိၤကီၢ်လါနာ်က့န့ၣ် အကဘၣ်မ့ၢ်ဝဲဒၣ်တၢ်တခွ့တခွါအံၤ ဝဲဒၣ်တၢ်တခွ့တခွါအံၤလီၤ ကီၢ်လါန့ၣ် ယဆိကမိၣ်န့ၣ်မ့ၢ်နီၤ. အဝဲဒၣ် ဘၣ်မနုၤဃိလဲၣ် ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤလၢပှၤကညီတၢ်စံၣ်စိၤတဲစိၤ ခီန့ၣ် တဲဝဲဒၣ်အဟဲလီၤဝဲလၢတဆီတဆီတဆီအဃိန့ၣ် အကဘၣ်ဟဲလီၤဝဲဒၣ်လၢအံၤလီၤ. ကဘၣ်ဟဲလီၤလၢတၢ်ဖီခိၣ် ကဘၣ်ဟဲလီၤလၢအံၤန့ၣ် အဃိန့ၣ် ကဝဲလၢတရူးကီၢ်ဟဲလီၤဝဲတဆီတဆီအဃိန့ၣ် အဝဲန့ၣ်ကန့ၣ်မ့ၢ်နီၤ. နာ်က့တမံၤတမံၤဂ့ၤအီၤဒုန့ၣ် တၢ်ဂ့ၢ်ကီအိၣ်ပှၤကညီဖိန့ၣ် တၢ်ဂ့ၢ်ကီအိၣ်ကလဲၣ်န့ၣ် ဘၣ်ဃးလၢ ပှၤလၢပှၤကညီတၢ်စံၣ်စိၤတဲစိၤန့ၣ် အတဲဝဲလၢဟဲလီၤလၢဘၤဘူလိၤ ဟဲလီၤဖဲလဲၣ်ဖဲလဲၣ် ဟဲလီၤဒုဟဲလီၤကယၤလီၤ. ဘၣ်ဆၣ်သနာ်က့ဒီး မ့ၢ်ကွၢ်က့ၤလၢတၢ်စံၣ်စိၤ မ့ၢ်ကွၢ်တၢ်စံၣ်စိၤတဲစိၤတတဲဝဲန့ၣ် ခ့ခါဆၢကတီၢ်ခါဒု ယၤလူၤသံကွၢ်ဒီးပှၤလၢအကူၣ်ဘၣ်ကူၣ်သ့ ပှၤလၢအဃုသ့ၣ်ညါသ့ၣ်တဖၣ်န့ၣ် တဲဝဲလၢလါဟိကီၢ်န့ၣ်ပှၤကညီတအိၣ်ဘၣ်, တရူးကီၢ်န့ၣ်ပှၤကညီတအိၣ်ဘၣ်. အဃိန့ၣ် တုၤမ့ၢ်ပှၤသ့ၣ်တဖၣ် တုၤမ့ၢ်ပှၤကညီတအိၣ်နီတကီၢ်ဘၣ်ဒီး အဃိန့ၣ် ပှၤကညီတၢ်စံၣ်စိၤတဲစိၤန့ၣ် ယဆိကမိၣ်လၢအဘၣ်ခဲလၢာ်ဒုတမ့ၢ်ဘၣ်. မ့ၢ်လဲၣ်ဒီး ယမ့ၢ်ဖးကွၢ်ဃဲၣ်ဃဲးလၢ အဝဲဒၣ်စီၤအီၤလၣ်တၢ်ကွဲးန့ၣ် အတၢ်စံၣ်စိၤတဲစိၤန့ၣ် အ base အီၤလၢတၢ်ဘူၣ်တၢ်ဘါတၢ်စူၢ်တၢ်နာ်ဖီပာ် မ့ၢ်လၢကိးလၢ religion doctrine ဘၣ်ဃးလၢတၢ်သူၣ်အါထီၣ်အါထီၣ် တၢ်မၤအါထီၣ်ဝဲတၢ်ဘူၣ်တၢ်ဘါတၢ်ဆိကမိၣ်ဆိကမးသ့ၣ်န့ၣ် ပာ်ပာ်အါညါ အတၢ်ဝဲန့ၣ် ယဖးပၠးအီၤဝံၤလံ. အဃိန့ၣ်ဒီး ယဆိကမိၣ်န့ၣ် ဘၣ်သ့ၣ်သ့ၣ်န့ၣ် ပှၤကညီန့ၣ် ကမ့ၢ်ပှၤတဒူၣ်လၢ အတဟဲလီၤဝဲဒၣ်လၢဘၤဘူလိၤဘၣ်. ဘၣ်ဆၣ်သနာ်က့ဒု အကအိၣ်ဝဲဒၣ်ဖဲတၢ်တခွ့ၣ်တခွီၣ်အံၤလီၤမး ပှၤကညီဖိန့ၣ် ကအိၣ်ဖဲတၢ်ခွ့ၣ်တခွီၣ်အံၤလၢခံလၢပျၢၤလံမး. မ့မ့ၢ်ဒုန့ၣ် ကဟဲလီၤဝဲဒၣ်လၢတရူးကီၢ် အစှၤကတၢၢ်ဖဲတရူးကီၢ်တခါဒု ဘၣ်သ့ၣ်သ့ၣ်ကမ့ၢ်မးနီၤ. နာ်က့ဒီး မ့မ့ၢ်လၢအဝဲဒၣ် အဟဲလီၤလၢဘၤဘူလိၤဒု အသ့ၣ်တမ့ၢ်ဘၣ်. မ့ၢ်လဲၣ် ဒီးအဂၤတမံၤအီၤဒုန့ၣ် တရူးကီၢ်န့ၣ် တၢ်ဒုးတၢ်ယၤအိၣ်ဒီဒူၣ်ဒီထၢလီၤ. တရူးကီၢ်န့ၣ် နမ့ၢ်မၤလိဝဲလၢအပူၤကွံာ်န့ၣ် ထံကီၢ်တစှၤဘ့ၣ်ဘၣ်. ထံကီၢ်တစှၤဘ့ၣ်ဘၣ် သနာ်က့လၢခံဒီဒုဒီး တရူးစီၤပၤသ့ၣ်တဖၣ်န့ၣ် ဟးဒုးတၢ်လီၤဒီး ပှၤလၢအတူၢ်တန့ၢ်ဃၣ်တကဲအီၤသ့ၣ်တဖၣ်ဒီး စံၣ်မုၢ်ဟးဖျါစံၣ်ငၢအဃိန့ၣ် ဘၣ်သ့ၣ်သ့ၣ်ဒီးပှၤကညီန့ၣ် အိၣ်ဝဲဒၣ်ဖဲတရူးကီၢ်တခွ့ၣ်တခွီၣ်န့ၣ်လီၤ. အဃိဖဲယူနၤတခွ့ၣ်တခွီၣ်န့ၣ်ဒု အကဟဲလီၤဝဲဒၣ်လၢအံၤမး သ့မးတၢ်သ့ၣ်တဖၣ်အံၤဒု အကဲသးသ့မးဝဲန့ၣ် ဒီးပှၤတနီၤနီၤအီၤဒုတဲဝဲဒၣ်လၢပှၤကညီန့ၣ် ကဲဝဲဒၣ်ပှၤတဒူၣ်လၢ အအိၣ်ထူလံၤဘၣ်စၢၤဖဲအံၤလီၤမး, အိၣ်ထူလံၤဝဲဒၣ်ဖဲတၢ်လီၢ်တခွ့ၣ်တခွီၣ်အံၤလီၤ. တမ့ၢ်လၢအအိၣ်လၢဟဲလီၤလၢဘၤဘူလိၣ်ဘၣ်. ဒီးပှၤတဲဒၣ်ဝဲန့ၣ် ယဆိကမိၣ်န့ၣ် အလီၤနာ်ဘၣ်ယၤဖးဒိၣ်ညါမး, ပှၤကညီန့ၣ် ယဆိကမိၣ်အတအိၣ်လၢဟးထီၣ်လၢဘၤဘူလိၣ်န့ၣ်တမ့ၢ်ဘၣ်. အကအိၣ်ဒၣ်ဖဲယူနၤတခွံတခီ ဖဲတရူးကီၢ်တခွံတခီဒီး ဘၣ်သ့ၣ်သ့ၣ်ဒီးခဲသုးလီၤသးတဆီဆီတကဲသးသ့မး. အဝဲန့ၣ်တခါမးနီၤ ဘၣ်ဃးလၢတၢ်စံၣ်စိၤတဲစိၤန့ၣ် ပှၤကညီတၢ်စံၣ်စိၤတဲစိၤဒုး နဘၣ်မၤလိအါထီၣ်ဒီး နဘၣ်ဃုသ့ၣ်ညါလီၤတံၢ်လီၤဆဲးဖးရၤန့ၣ် ဘၣ်ဃးလၢ တၢ်ကွဲးလံာ်ကွဲးလၢတနီၤန့ၣ် ပှၤကွဲးတနီၤကိးဝဲကလီကလီ exaggerate န့ၣ် ပှၤကွဲးလံာ်န့ၣ် ပှၤမၤအါထီၣ်ဝဲဒၣ် ဒ်သိးလၢပှၤဟးကွဲးန့ၢ်လွဲန့ၢ်တၢ်ကန့ၢ်အဂီၢ်မး ဒ်သိးလၢ စီၤလၢတၢ်ကွဲးဒုး အပတဲလဲၣ် အဖးဂ့ၤညါဘၣ်ဆၣ်သနာ်က့ဒီး အပမံၤဖးကွၢ်ခဲခဲန့ၣ် အဝဲဒိးန့ၢ်သးလၢတၢ်ဘူၣ်တၢ်ဘါတၢ်စူၢ်တၢ်နာ်ဖးအါညါက့ၤအဃိန့ၣ်ဒီး ပကပာ်ပနီၣ် လၢယယၤကတၢၢ်အဖီခိၣ်ဒီး ယကပာ်ပနီၣ်လၢ အဘၣ်အမျးက့ၤအပှဲၤပှဲၤဒီး ယတပာ်ပနီၣ်ဘၣ် နာ်က့ အဘၣ်ဒီးဘၣ်ဖးအါညါမး. နာ်က့ဒီးအဂၤတမံၤအီၤဒုးန့ၣ် ပှၤတကလုာ်န့ၣ် အိၣ်ဒီးတၢ်ဆဲးတၢ်လၤ အိၣ်ဒီး တၢ်ပတဲလဲၣ် တၢ်လီၤစၢၤလီၤသွံၣ်လီၤအဃိန့ၣ် ပှၤမံၤပမံၤပှၤပှၢ်တၢ်ကတိၤသူဝဲဒၣ်လၢ တဲပှၤလၢညါတစိၤန့ၣ် မ့ၢ်သံန့ၣ် ပာ်တ့ၢ်န့ၢ်န့ၣ်ဒၣ်ဒ်အဖိဒံး တၢ်ဖိတၢ်လံၤတၢ်ပီးတၢ်လီ တၢ်လၢပှၤလၢခံတစိၤကသူဘၣ်ဝဲအဂီၢ်လီၤ. နပှၤလၢခံ ပှၤခဲတစိၤဝံၤဒုးန့ၣ် မ့ၢ်သံန့ၣ် တဲဝဲတပာ်တ့ၢ်န့ၢ်ဒ်ဖိတၢ်နီတမံၤလၢၤဘၣ်. ဒီးယဆိကမိၣ်ခဲခဲဒီးမ့ၢ်က့လီၤ. တဘျီတခီၣ်န့ၣ် ယဲလၢပူၤကွံာ်န့ၣ် ယမၤဘၣ်တၢ်လီၢ်လံၤနီၤ. နမ့ၢ်မၤတၢ်လီၢ်လံၤန့ၣ် ပှၤလၢအမၤတၢ်လၢလၢအလဲၤခူၣ်ဝဲဒၣ်ပှၤသံပူၤလီၤ. တၢ်ဝဲမၤတၢ်လီၢ်လံၤန့ၣ် အါတက့ၢ်လီၤ. နလဲၤခူၣ်ပှၤသံပူၤဒီး ပှၤသံပူၤသ့ၣ်တဖၣ်န့ၣ် ပှၤတုၤလၢအသံလီၤန့ၣ် ပှၤပာ်တ့ၢ်လီၤန့ၣ် တဘံၣ်လီခီတပၢၤနီၣ်ဒိထးကုထးကျီမနုၤလၢ ပှၤပာ်န့ၢ်လီၤဒီး ပှၤခူၣ်မ့ၢ်န့ၢ်လီၤဒီး ပှၤဆါအီၣ်က့ၤ ဒီး ခီပှၤဆါအီၣ်က့ၤ ဒီးပှၤပှ့ၤတၢ်ရၢၢ်အီၤဒုးမၤမနုၤလဲၣ်. ပှၤပှ့ၤတၢ်အီၤဒုးန့ၣ် တလီခီတဘ့ၣ်န့ၣ် က့ၤမၤကွၢ်ဝဲဒၣ် လီခီတဘ့ၣ်ဟဲလၢမတၤဒုးကလုာ်အိၣ်လဲၣ်, လီခီတဘ့ၣ်ပှၤတ့လၢမတၤဒုးကၠိလဲၣ်, ပှၤလၢကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် လၢဘၣ်ဃးလၢ archaeology သ့ၣ်တဖၣ်န့ၣ် အဝဲမၤကွၢ်က့ၤဝဲယါန့ၣ်မ့ၢ်နီၤ. အဃိန့ၣ်ဒီး အဝဲန့ၣ် ကဲဝဲတၢ်တခါလၢခီပညီန့ၣ် ပှၤလၢညါတဒူၣ်န့ၣ် အဝဲမ့ၢ်သံန့ၣ် ပာ်တ့ၢ်ဒၣ်အဃိန့ၣ် ဝဲပှၤကညီန့ၣ် ပမ့ၢ်အဲၣ်ဒိးဃုသ့ၣ်ညါက့ၤ ပတၢ်စံၣ်စိၤတဲစိၤလီၤတံၢ်လီၤဆဲးလၢ ပှၤကွဲးလံာ်ဝဲလၢဘၣ်တဘၣ်န့ၣ် ပကဘၣ်လိၣ်ဝဲပှၤကညီဖိလၢ archaeology ပှၤလၢအမၤတၢ်လီၢ်လံၤသ့ၣ်တဖၣ် ပှၤလၢအဃုသ့ၣ်ညါလၢတၢ်လၢပျၢၤသ့ၣ်တဖၣ်ဒီး ပကဘၣ် trace back ဝဲဒၣ်လံာ်လၢပှၤကွဲးသ့ၣ်တဖၣ်န့ၣ် မ့ၢ်တုၤလဲၣ် ဘၣ်တုၤလဲၣ် တဘၣ်တုၤလဲၣ်. အဝဲဒ်သိးလၢ Marco Polo အကွဲး အဂ့ၢ်ကျိၤန့ၣ် ခဲခဲန့ၣ် ပှၤ trace က့ၤဝဲဒၣ် ပှၤလူၤပိာ်ဝဲဒၣ်အလီၢ်န့ၣ် ဘၣ်တဘၣ် ဘျီဒီး အတၢ်လၢပှၤကွဲးသ့ၣ်တဖၣ်န့ၣ် အဘၣ်တုၤလဲၣ်တဘၣ်တုၤလဲၣ် အပိၢ်စါယဲန့ၣ်မ့ၢ်နီၤ. အဃိန့ၣ်ဒီး အဝဲန့ၣ်မ့ၢ်ပှၤကညီလၢပကဘၣ်မၤန့ၣ် ယၤဒုးယမၤတထီၣ်ဘးလၢၤဘၣ်အဃိလဲၣ်. မ့မ့ၢ်ယစ့မ့ၢ်အိၣ်ဒီး ယမၤကယဲၢ်ဒီးမၤမး တၢ်မၤတခါ ယစ့မ့ၢ်အိၣ်လၢ အ dollar လၢပတဲလဲၣ် အကွဲၢ်လၢ10 20 ဒီး ယကအဲၣ်ဒိး trace မၤအဲၣ်ဒိးမၤကွၢ်ပၠးဘၣ်တဘၣ်မးလဲၣ်. ပှၤကညီလၢစီၤလၢတၢ်ကွဲးန့ၣ် တဘျီတခီၣ်န့ၣ် အိၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် လီၤတံၢ်လီၤဆဲးမး detail ကလီၤဝဲ အဃိန့ၣ် တၢ်ကတိၤလၢတဲဝဲ detail န့ၣ် နမၤကွၢ်န့ၢ်လၢရၢန့ၣ် ခီမီဒိနမ့ၢ်လဲၤတုၤလၢတရူးကီၢ်တၢ်လီၢ်ဝဲန့ၣ် နခူၣ်ပၠးလီၤထုးထီၣ်ပၠးတၢ်ဖိတၢ်လံၤ နကဘၣ်ဃ့ကွၢ်လၢတရူးပဒိၣ်မးနီၤ. အဝဲန့ၣ်နမၤ research လၢတၢ်ဃုသ့ၣ်ညါဘၣ်န့ၣ် တရူးပဒိၣ်ပျဲလီၤ. ဒီးနဘၣ်ခူၣ်ပၠးလီၤဒီး နကဘၣ်ဃုသ့ၣ်ညါဝဲ တၢ်ဖိတၢ်လံၤသ့ၣ်တဖၣ်အံၤန့ၣ် ပှၤကညီဖိ ပှၤကညီတၢ်မၤတၢ်န့ၣ် အဖျါလီၤမးလၢခံန့ၣ် အဒိခဲခဲပှၤကညီန့ၣ် ယဲသိးလၢ သူဝဲဒၣ်မနုၤလီၤ လၢပျၢၤန့ၣ် ယဲသိးအအီၣ်မီၢ်မ့ၢ်ဂ့ၤ အအီၣ်ဝဲဒၣ်တဘံၣ်လီခီမ့ၢ်ဂ့ၤ ယဲသိးပှၤကညီန့ၣ် အလုၢ်လၢ်အိၣ်လၢအမ့ၢ်သံန့ၣ် အခူၣ်လီၤဝဲဒၣ်န့ၣ် လၢအပူၤကွံာ်မးနီၤ မ့ၢ်သံန့ၣ် လၢအခူၣ်လီၤဝဲလၢအပူၤန့ၣ် အဆွံလီၤဝဲမတၤဒုမတၤဒုတၢ်သ့ၣ်တဖၣ်န့ၣ် ကဘၣ်မၤလိ ပှၤကညီလုၢ်လၢ်ထူသနူမးနီၤ အဒိ အဝဲတၢ်သ့ၣ်တဖၣ်ယဲသိးပှၤကညီန့ၣ် ပာ်ဒိၣ်ဝဲဒၣ်ကျိၣ်မ့ၢ်ဂ့ၤ ကွဲၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်ပာ်မး အဃိန့ၣ် ဖဲယစိၤဒုလၢ ယနီၢ်ဆံးခါဒုယဲသိးလၢ ယဖံယဖုသံဒီး ပှၤလၢသံန့ၣ် ပှၤဆွံလီၤန့ၢ် လၢအတလါပူၤန့ၣ် ပှၤပာ်လီၤန့ၢ်ဒီး စ့တဘးမ့ၢ်ဂ့ၤ ခံဘးမ့ၢ်ဂ့ၤ တၢ်ဖိတၢ်လံၤမ့ၢ်ဂ့ၤ ဃဲးမ့ၢ်ဂ့ၤ တၢ်ကူတၢ်ကျီမ့ၢ်ဂ့ၤ ပှၤပာ်န့ၢ်အီၤအိၣ်မး အမီၢ်ကျိၣ်မ့ၢ်ဂ့ၤ ပှၤပာ်လီၤန့ၢ်အီၤလၢအပူၤမး အဝဲန့ၣ်မ့ၢ်တၢ်တခါလၢ ပမၤကွၢ်က့ၤဝဲဒၣ်ပတၢ်စံၣ်စိၤတဲစိၤလၢ ပှၤသံသ့ၣ်တဖၣ်န့ၣ် လၢပျၢၤသ့ၣ်တဖၣ်န့ၣ် အခူၣ်လီၤသးအါတက့ၢ်လၢ လၢပျၢၤန့ၣ် ပှၤဒီးပှၤခူၣ်လီၤလိာ်သးလီၤ ပှၤတဒွဲၣ်လိာ်သးဘၣ်မး နာ်က့တုၤလၢကၠိခဲခဲကတၢၢ်ခဲခဲအံၤန့ၣ် ခီဖျိလၢ တၢ်ဘူၣ်တၢ်ဘါဒိၣ်စိလီၤ ဆၢယဲသိးလၢသီခါတၢ်ဘူၣ်တၢ်ဘါသ့ၣ်တဖၣ်န့ၣ် မ့ၢ်သံဒီးဒွဲၣ်ဝဲဒၣ်ခဲလၢာ်လီၤ. ဒွဲၣ်ဘျီဒုန့ၣ် ပတဲလၢအါတက့ၢ်လၢအတပာ်တ့ၢ်န့ၢ်ဝဲဒၣ်နီတမံၤဘၣ်. အတလဲၤခူၣ်လီၤဘျီဒုန့ၣ် တၢ်တပာ်ဘၣ်မး တနီၤတပာ်လၢကိၢ်ဖိတဖျၢၣ် တနီၤတဟံးတၢ်နီတမံၤဘၣ်. ဒီးပမ့ၢ်ကွၢ်လၢသီခါတၢ်ဘူၣ်တၢ်ဘါန့ၣ် ဟဲဝဲဒၣ်လၢကီၤလၤလီၤ. တၢ်လၢကီၤလၤ Hindu ဒီးပဘၣ်သ့ၣ်ညါလၢ Hindu တၢ်ဘူၣ်တၢ်ဘါန့ၣ် အိၣ်ဆိလၢသီခါတၢ်ဘူၣ်တၢ်ဘါမဲာ်ညါဒံး လၢခံမးဒီးသီခါတၢ်ဘူၣ်တၢ်ဘါန့ၣ် ပၢၢ်ထီၣ် ဟဲကဒဲ ဟဲပၢၢ်ထီၣ် ပမ့ၢ်တဲတၢ်ကတိၤလၢလၢာ်န့ၣ် သီခါတၢ်ဘူၣ်တၢ်ဘါန့ၣ် ဟဲအိၣ်ဖျဲၣ်ထီၣ်လၢ Hindu အိၣ်လီၤ. အဃိန့ၣ် တၢ်လၢပှၤ Hindu ဖိန့ၣ် ကုၢ်လိာ်သး အဃိန့ၣ် ကုၢ်လိာ်သး မ့ၢ်လီၤန့ၣ် ကုၢ်လိာ်သးဒီးအချါသ့ၣ်တဖၣ်န့ၣ် တခူၣ်လီၤဘၣ် ပှၤ Hindu ဖိန့ၣ် အချါသ့ၣ်တဖၣ်န့ၣ် အါတက့ၢ်လဲၤတၢၤလီၤဝဲလၢထံကျါလီၤ. ဒီးအဃိန့ၣ်ဒီး အဝဲခဲခဲန့ၣ် ခ့ခါဆၢကတီၢ်ခဲန့ၣ် လီၤဆီဒၣ်လၢပှၤကညီသ့ၣ်တဖၣ်န့ၣ် အါတက့ၢ်လၢအကဲထီၣ် ပှၤဘါသီခါဒီးတမ့ၢ်သံလီၤဒီး လဲၤဒွဲၣ်လိာ်သးလီၤ ဒွဲၣ်လိာ်သးလီၤဒီး တနီၤဒီးအချါတဟံးဝဲအိၣ် တနီၤတဟံးဘၣ်အိၣ်လီၤ. ဘၣ်ဆၣ်န့ၣ်လၢတၢ်ကခူၣ်လီၤလိာ်သးဒီဂၤ လီၤဆီဒၣ်တၢ်ဒ်သိးလၢပှၤကီၢ်မုၢ်နုာ်ဖိ ပတဲမးလၢပှၤခရံာ်ဖိမး တမ့ၢ်လၢအဲၣ်ဒိးတဲဆါပှၤနီတဂၤဘၣ် ပှၤခရံာ်ဖိအီၤဒုးကဲဒၣ်အါတက့ၢ်ဒီး အဝဲမ့ၢ်သံဒီးအဝဲခူၣ်လီၤလိာ်သး ပာ်လၢတလါပူၤဂ့ၤဝါဝါ အယၤန့ၣ် မ့မ့ၢ်ပှၤဘါသီခါညါဒုးတအိၣ်ဘၣ် ခီဖျိတၢ်စူၢ်တၢ်နာ်သ့ၣ်တဖၣ်န့ၣ် နုာ်လီၤ ဒီးဘၣ်နုာ်လီၤအဃိဒီး တၢ် တၢ်ဒ်တကလုာ်နာ်က့န့ၣ် အဝဲမၤဟးဂီၤဝဲဒၣ် တၢ် ဖဲလဲၣ် ပှၤတၢ်စံၣ်စိၤတဲစိၤမ့ၢ်ဂ့ၤ, တၢ်ဟဲစၢၤလီၤသွဲၣ်အဝဲဒၣ် တၢ်ဃုသ့ၣ်ညါသ့ၣ်တဖၣ်န့ၣ် နမၤက့ၤတန့ၢ်လၢၤဘၣ်မး ခါဆူညါန့ၣ် ဘၣ်သ့ၣ်သ့ၣ်မးနီၤ. နာ်က့ဒီးပတဲတဘၣ်အီၤ မၤကန့ၢ်သ့န့ၣ် ယထံၣ်ကီးပၢ်သီခါဒီးနီၤသံနာ်က့ မၤန့ၢ်ဝဲဒၣ်ပူၤကနးယဲၢ်, အလဲၤဒွဲၣ်ဝဲနာ်က့ မၤန့ၢ်ဝဲဒၣ်အူခီလီၢ်ကနးန့ၣ် အိၣ်က့လီၤမး. အဝဲန့ၣ် မ့မ့ၢ်ဒ်သိးလၢကီၤလၤဝါဒီးမၤဝဲလီၤတံၢ်လီၤဆဲးမး ကီၤလၤဝါန့ၣ် အသံန့ၣ် တဒွဲၣ်ကြီဘၣ် အတက့ၢ်လၢ တ့န့ၢ်ဝဲဒၣ်အပူၤလီၤတံၢ်လီၤဆဲး မၤဃးဒီးတၢ်ပနီၣ်လီၤတံၢ်လီၤဆဲးဒီးအိၣ်ဒီးအမုၢ်နံၤမုၢ်သီမးဝဲန့ၣ် ကီၤလၤဝါန့ၣ် အဝဲဃုက့ၤတၢ်စံၣ်စိၤတဲစိၤညီမး. အဃိန့ၣ် ဝဲပှၤကညီန့ၣ် ပဘၣ်သ့ၣ်ညါတၢ်တခါန့ၣ်ယ့ၢ်မးနီၤ ဆိကမိၣ်. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးလၢ တၢ်လီၤဆီလိာ်သးလၢကီၢ်လါဒီးကီၢ်သူလ့ၤမးနီၤ. ကီၢ်လါန့ၣ် အိၣ်ဝဲဒၣ်တချုးလၢကီၢ်ပယီၤဟဲအိၣ်ဖျဲၣ်လၢၤဘၣ်လံ တချုးလၢကစၢ်ခရံာ်ဟဲအိၣ်ဖျဲၣ်လံ တၢ်ကတိၤဝဲန့ၣ်ဒီး အလဲၤထီၣ်ဒီးတၢ်တသ့ၣ်ညါဘၣ်. မ့မ့ၢ်လၢကီၢ်သူလ့ၤအီၤဒုဒီး ပတဲလဲၣ် ဟဲဖျါထီၣ်ဝဲလီၤတံၢ်လီၤဆဲးလၢတၢ်မၤနီၣ်မၤဃါပူၤဖဲ 1947, ဒီးကီၢ်သူလ့ၤန့ၣ် အိၣ်ဝဲဒၣ်လဲၤထီၣ်လီၤတံၢ်လီၤဆဲးမးနီၤ. နာ်က့အီၤဒုဒီး ကီၢ်သူလ့ၤလၢ 1947 တၢ်ဆၢတဲာ်ဝဲန့ၣ်ဒုဒီး တၢ်မၤပမၤန့ၢ်ဧါတန့ၢ်ဧါဒ်သိးလၢပှၤကညီဖိစုပူၤလီၤမး. အဝဲဒၣ်ဒ်သိးလၢပယီၤစုပူၤဘၣ်. ပယီၤဒီးအမူဒါအိၣ်လၢအဘၣ်ဟံးပှၤတၢ်ဒီး အဃိန့ၣ်ဒီး အဝဲပှၤကညီဒုဒီး ပမူပဒါအိၣ်လၢပကဘၣ်ဟံးန့ၢ်က့ၤမးန့ၣ် ခီမီနဟံးမ့ၢ်န့ၣ်တန့ၢ်ဘၣ်ဒီး ကဲထီၣ်ဝဲပယီၤတၢ်န့ၣ် အဃိန့ၣ် သုမ့ၢ်ထံၣ်မူခီလၢ ဟီၣ်ခိၣ်ဂီၤလၢအဝဲဒၣ် KNU အတ့ဃာ်ဝဲအမၤဃာ်တခါန့ၣ် အပာ်တုာ်ဖဲဖဲလီၤမး လီၤတုၤဝဲတၢ်တစီၤလီၤ. အဝဲန့ၣ် ဒီးတၢ်လီၢ်လၢအတပာ်လၢၤဘၣ်ဟီဒုန့ၣ် အယဲသိးထံထၣ်စွ့န့ၣ် တပာ်လၢၤဘၣ် အ့စ့န့ၣ်တပာ်လၢၤဘၣ်မးနီၤ. အဃိန့ၣ် ဟးသးဝ့ၤဒံးနာ်က့န့ၣ် အဝဲတပာ်လၢၤဘၣ် အဝဲပာ်ဝဲတၢ်ပီၢ်တကုာ်လီၤ. အဝဲန့ၣ် ပာ်ဝဲတၢ်ပီၢ်ခိၣ်န့ၣ် ပာ်ဝဲတနီသရ့ၣ် တနီသရ့ၣ်န့ၣ် အဝဲပာ်မးဖဲန့ၣ် ချၢၣ်လွံၢ်ထူၣ် အဝဲဒၣ် အဝဲထံထၣ်စွ့မး အ့စ့ဒီးဟးဝဲဒံးမး အဃိန့ၣ် အဝဲပာ်ဝဲတၢ်ဖီခိၣ်တကုာ်လီၤမးနီၤ အဝဲဒၣ်လၢတၢ်ဖီလာ် အဃိန့ၣ်တဘျီဃီပှၤကိးလၢကီၢ်သူလ့ၤမုၢ်ထီၣ် ကီၢ်သူလ့ၤမုၢ်နုာ် တၢ်ပာ်န့ၣ် ကီၢ်သူလ့ၤမုၢ်ထီၣ် တပာ်ကီၢ်သူလ့ၤမုၢ်နုာ်ယါန့ၣ်မးနီၤ. အဃိန့ၣ် သုကနၢ်ဟူဘၣ်တၢ်ကတိၤဝဲန့ၣ်အိၣ်မးလၢအပူၤကွံာ် အဃိန့ၣ် ဘၣ်ဆၣ်သနာ်က့ဒီး ခီဖျိလၢပယီၤန့ၣ် ဟံးန့ၢ်ဝဲဒၣ်ပှၤကညီတၢ်လၢအကျဲပဂံၢ်ပဘါ ပဂံၢ်ဘါတအိၣ်စဲန့ၣ် ပသုးပသံၣ်တအိၣ်ဘၣ်ဒီး ထံအကီၢ်ဂၤလၢကဆီၣ်ထွဲမၤစၢၤဝဲန့ၣ် မၤစၢၤဝဲတသ့ဘၣ်အဃိန့ၣ်ဒီး ပတဲလၢပယီၤဒုဒီး အဝဲအိၣ်ဒီးထံအကီၢ်လီၤတံၢ်လီၤဆဲးတၢ်ပာ်ပနီၣ် အဝဲပၢဘၣ်အဝ့ၢ်ခိၣ်အဃိန့ၣ်ဒီး ထံအကီၢ်မၤစၢၤအဃိန့ၣ်ဒီး အဝဲဟံးန့ၢ်ဝဲတၢ်လီၢ်တဖၣ်န့ၣ်ခဲလၢာ်မး. အဃိန့ၣ် ဟံးန့ၢ်ဝဲတၢ်လီၢ်တန့ၣ် အဝဲပှၤကညီဒီး ဘၣ်တူၢ်ဃာ်တူၢ်ဃာ်လီၤဒၣ်က့ၤ အိၣ်လၢသုးမွဲကျိၤကၢၢ်ခိၣ်လၢအံၤန့ၣ် အိၣ်က့ၤလၢသုးမွဲကျိၤကၢၢ်ခိၣ်လံလီၤ ပှၤကညီတၢ်အိၣ်သး အဃိန့ၣ်ဒီး အဝဲန့ၣ် တၢ်အိၣ်သးလၢထံရူၢ်ကီၢ်သဲးတၢ်အိၣ်သးမ့ၢ်ဂ့ၤ လၢဟီၣ်ခိၣ်ဂီၤမ့ၢ် အဲၣ်ဒိးဟ့ၣ်ခီဟ့ၣ်နီၤလၢတနံၤညါအံၤမးနီၤ. အဃိန့ၣ် တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်ဖိအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ